ဆိၣ်ဂ့ၤဆိၣ်ဝါဘၣ် ယွၤအပှၤမုၣ်ကိးဂၤဒဲး, ဃုာ်ဒီးခိၣ်ပနၢ် သရၣ်သရၣ်မုၣ်, ဒီပုၢ်ဒီဝဲၢ် ပုၢ်ဒ့စၢ်လံၤ လၢဘူၣ်သကိးဘါသကိးတၢ်, ပှၤလၢအအိၣ်လၢထံဂၤကီၢ်ဂၤ, ဆိၣ်ဂ့ၤဆိၣ်ဝါလၢအဆိကတၢၢ်လီၤ. တနီၤနီၤကမ့ၢ်ဝဲဒၣ် မုၢ်နၤခီအဆၢကတီၢ် ဒီးတနီၤနီၤကမ့ၢ်ဝဲဒၣ်ဟါခီအဆၢကတီၢ်, ဆိၣ်ဂ့ၤဆိၣ်ဝါဘၣ်သုဝဲကိးဂၤဒဲး, လၢဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးလီၤ. ဒီးတနီၤနီၤစ့ၢ်ကီးကမ့ၢ်ဝဲဒၣ်လၢ မုၢ်ထူၣ်ခါအဆၢကတီၢ်, ဘၣ်သ့ၣ်သ့ၣ်တနီၤနီၤအိၣ်လၢတၢ်ဖံးတၢ်မၤအပူၤန့ၣ်လီၤ. အဃိဒီး ပဆိၣ်ဂ့ၤဆိၣ်ဝါဘၣ်သုဝဲကိးဂၤဒဲးလၢနံၤလၢအဂ့ၤကိးဂၤဒဲးန့ၣ်လီၤ. ပဝဲလၢပအိၣ်လၢသရိာ်စိမိၤအပူၤသ့ၣ်တဖၣ်, ပဝဲလၢပအိၣ်လၢထံလီၢ်ကီၢ်ပူၤ, အိၣ်လၢထံဆၢကီၢ်ဆၢ လၢအဘူးတံၢ်ဒီး ထံကီၢ်အံၤန့ၣ် ကမ့ၢ်ဝဲဒၣ်ဂီၤခီအဆၢကတီၢ်လီၤ. ဆိၣ်ဂ့ၤဆိၣ်ဝါဘၣ် သုဝဲကိးဂၤဒဲးလၢဂီၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢမူဝဲတဂၤ ဘျုးထူးဖှိၣ်တီ အတၢ်ဆိၣ်ဂ့ၤဆိၣ်ဝါလၢပှဲၤ လီၤဘၣ်လၢသုလိၤန့ၣ်တက့ၢ်. ဒီးတနံၤညါအံၤ တၢ်အိၣ်မူတၢ်လဲၤခီဖျိ တၢ်ဖံးတၢ်မၤ လၢတၢ်ဆိကမိၣ်ကူၣ်ထီၣ်ဖးလီၤခဲလၢာ်အပူၤန့ၣ် သုကဒိးန့ၢ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် လၢဟဲခီဖျိလၢကစၢ်ယွၤအအိၣ်တက့ၢ်န့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးထီၣ်ကစၢ်ယွၤအကလုၢ်ကထါတတီၤ မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ့မ့ၢ်နဲဒၣ်အံၤ, ခိးနသးလၢတၢ်ခဲလၢာ်အပူၤတက့ၢ်. ဒိးတၢ်နးတၢ်ဖှီၣ်တက့ၢ်. မၤပှဲၤ, မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤန့ၣ်တက့ၢ်. တၢ်အခ့အပှၤအတၢ်မၤလၢနမၤအီၤန့ၣ် မၤလၢလၢပှဲၤပှဲၤတက့ၢ်. ပဘါထုကဖၣ်, ယွၤပကစၢ်သးဘိ, စံးဘျုးကစၢ်ဒိၣ်မးန့ၣ်လီၤ. ပအိၣ်မူဒီးတမ့ၢ်လၢပတၢ်ဒၣ်ပဝဲဘၣ်, မ့ၢ်ဒၣ်လၢကစၢ်အဘျုးအဖှိၣ်, ကစၢ်အတၢ်ဆိၣ်ဂ့ၤဒီးကစၢ်အတၢ်ကတဲာ်ကတီၤသ့ၣ်တဖၣ်လီၤ. ဒီးပစံးဘျုးကစၢ်လီၤ. ကစၢ်ဧၢ, နသ့ၣ်ညါပဝဲဒီတဂၤညါလီၤ. ဒီးနတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ နတၢ်ကတဲာ်ကတီၤလၢပဂီၢ်စ့ၢ်ကီးန့ၣ် မ့ၢ်တၢ်လၢအဂ့ၤဒီးလၢပှဲၤဒိၣ်နီၢ်မး, အဃိဒီးတၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပဒိးန့ၢ်ဘၣ်တၢ်ဆၢကတီၢ်, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢကစၢ်ဟ့ၣ်ပှၤလၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, သုးဘူးပသးဆူကစၢ်အခီၣ်ထံးမဲာ်ညါ, ဒီးယွၤအပှၤဂီၢ်မုၢ်လၢထံဂၤကီၢ်ဂၤ, ထံဆၢကီၢ်ဆၢ ထံလီၢ်ကီၢ်ပူၤသ့ၣ်တဖၣ် အါမး, အဃိဒီးပစံးဘျုးကစၢ်လီၤ. ယွၤဧၢ, ဆိကတၢၢ် ဘျုးထီၣ်အးလီၤနီၢ်ခိနီၢ်သး, တၢ်ဆၢကတီၢ်တၢ်ခဲလၢာ်လၢကစၢ်အစုပူၤလီၤ. သူပှၤဘှီပှၤ သူပှၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ဒီးဆိၣ်ဂ့ၤဘၣ်သရၣ်ဒိၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးဆိၣ်ဂ့ၤဘၣ်သရၣ်လၢကဘါထုကဖၣ်တၢ်, ဒီးဒ်န့ၣ်အသိးတၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤကစၢ်ယွၤ, ကမ့ၢ်တၢ်လုၢ်စံးထီၣ်ပတြၢၤလၢ တုၤထီၣ်ဘၣ်ဆူကစၢ်အအိၣ်လၢဘၣ်ကစၢ်အသးနီၢ်နီၢ်မးစဲးတက့ၢ်. စဲးဖီကဟၣ်တၢ်ပီးတၢ်လီ line connection မ့ၣ်အူ, ဃုာ်ဒီးပှၤလၢမၤသကိးတၢ်လၢတနံၤညါအံၤ, ကစၢ်ဧၢ, လုၢ်ထီၣ်အးလီၤက့ၤလၢကစၢ်အစုပူၤစ့ၢ်ကီးန့ၣ်လီၤ. ဆိးကါသုလၢ် တၢ်ခဲလၢာ်လၢကစၢ်အလၤကပီၤစ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ်လၢသုးဘူးသးဆူကစၢ်အခီၣ်ထံးမဲာ်ညါ ဒီးတၢ်ဝံတၢ်ယိးအဃၢအစူၢ်တၢ်ဂ့ၢ်ကီခဲ ပဒိးအးလီၤလၢကစၢ်အစုပူၤ, ဒီးကစၢ်သးညီမၤဖှံထီၣ်န့ၢ်အဝဲသ့ၣ်တဖၣ်, ဒီးပတၢ်အိၣ်လၢကစၢ်ခီၣ်ထံးမဲာ်ညါအံၤန့ၣ် ကမ့ၢ်တၢ်လၢအဒုးသးခုပှၤ, ဒီးကမ့ၢ်တၢ်သုးဘူးသးဆူကစၢ်အအိၣ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်မၤစၢၤတက့ၢ်. ယွၤပကစၢ်သးဘိ, ပျဲနသးမုၢ်စီဆှံမၤတၢ်လၢပှၤကိးဒံးနီၢ်ဂၤဒဲးအပူၤ, ဒီးမုၢ်တနံၤအံၤ တၢ်အိၣ်မူ, မုၢ်တနံၤအံၤပတၢ်လဲၤ, မုၢ်တနံၤအံၤပတၢ်ဆိကမိၣ်တၢ်ကူၣ်ထီၣ်ဖးလီၤခဲလၢာ်, ပဒိးအးလီၤက့ၤလၢကစၢ်အစုပူၤလီၤ. ပၢၤဒီးပၢၤပှၤ ဆှၢပှၤ လဲၤတၢ်ဒီးပှၤ, တြူာ်ကွံာ်ညိကွံာ် တၢ်ကျၢၤပှဲၤတၢ်အံၣ်ဆံးဘါစၢ်ခဲလၢာ်လၢအိၣ်ဒီးပှၤ, ထဲလၢခရံာ်မံၤအဃိပဃ့ဒီးပစံးဘျုးကစၢ်, ကွဲမုာ်ကစၢ်, ဒီးဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤလၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကစံးထီၣ်ပတြၢၤသကိးကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. ဒီးတနံၤညါအံၤန့ၣ် ပထါသးဝံၣ် နီၣ်ဂံၢ်တုၤဝဲဒၣ်လၢ 255 န့ၣ်လီၤ. 255, သူၣ်ဒီဖျၢၣ်သးဒီဖျၢၣ်, True Hearted, Wholehearted, အိၣ်ဝဲဒၣ်သၢဆၢ, 255, 255. အဝဲဒၣ်သၢဆၢ ပမ့ၢ်ထံၣ်ဒီး ပကသးဝံၣ်အီၤကိးဆၢဒၢးန့ၣ်လီၤ. သုဒီဖျၢၣ်သးဒီဖျၢၣ်တီတီကမၤစ့ၢ်, စီၤပၤကစၢ်အမၤစၢၤပှၤတက့ၢ်. ဖဲနလါဆၢ ပှၤကလဲၤတၢ်ဆူညါန့ၣ်, စီၤပၤအဂီၢ် ပကဒုးတၢ်ဟ့ၣ်ဂ့ၤ, မၤလၢသးဒီဖျၢၣ် စံးတၢ်တဘီန့ၣ်, ဒ်တၢ်အုၣ်ခွဲး သိကိးထီၣ်တထံဃီ, မၤလၢသးဒီဖျၢၣ် ကိးထီၣ်ကဒီးအီၤ, ယ့ၣ်ၡူးကစၢ် ပကမၤနၢၤတၢ်လီၤ. သုဒီဖျၢၣ်သးဒီဖျၢၣ်လၢလၢပှဲၤပှဲၤန့ၣ်, စီၤပၤကလုၢ် ပဘၣ်ဒိကနၣ်လီၤ. ကျဲးစၢးသပှၢ် ပှၤဒီးအိၣ်ဒီးတၢ်အဲၣ်န့ၣ်, မၤလၢသးဖှံ ဒီးတပျံၤဘၣ်တၢ်ကီ, မၤလၢသးဒီဖျၢၣ် စံးတၢ်တဘီန့ၣ်, ဒ်တၢ်အုၣ်ခွဲး သိကိးထီၣ်တထံဃီ, မၤလၢသးဒီဖျၢၣ် ကိးထီၣ်ကဒီးအီၤ, ယ့ၣ်ၡူးကစၢ် ပကမၤနၢၤတၢ်လီၤ. သုဒီဖျၢၣ်သးဒီဖျၢၣ် ယ့ၣ်ၡူးကစၢ်ဧၢ, ဟံးထီၣ်နစိ ဟီဒီးပဟီၣ်ခိၣ်ချၢ, မၢဘၣ်ဒီးဆှၢ ဘၣ်ပသးဒီးမၤနၢၤအီၤ တုၤအကမၤနၢၤတၢ်လၢလၢပှဲၤပှဲၤ, မၤလၢသးဒီဖျၢၣ် စံးတၢ်တဘီန့ၣ်, ဒ်တၢ်အုၣ်ခွဲး သိကိးထီၣ်တထံဃီ, မၤလၢသးဒီဖျၢၣ် ကိးထီၣ်ကဒီးအီၤ, ယ့ၣ်ၡူးကစၢ် ပကမၤနၢၤတၢ်လီၤ. စံးဘျုးဘၣ် ဖံဖံလၢအဆှၢပှၤလၢတၢ်ဒ့, ဒီးပှၤကိးဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤ လၢမၤသကိးတၢ်လၢတၢ်သးဝံၣ်န့ၣ်လီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါ ဒ်ပသရၣ်ဒိၣ်လၢခ့ၣ်ခီဟ့ၣ်နီၤ ကစၢ်အကလုၢ်ကထါဃုထၢတ့ၢ်ဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်မးသဲအဆၢဒိၣ် 26 အဆၢဖိ 26 တုၤလၢ 28 န့ၣ်လီၤ. လံာ်မးသဲအဆၢဒိၣ် 26 ဆၢဖိ 26 တုၤလၢ 28 န့ၣ်လီၤ. ဒီးအီၣ်တၢ်အဖၢမုၢ်န့ၣ်, ယ့ၣ်ၡူးဟံးန့ၢ်ကိၣ်, ဒီးဆိၣ်ဂ့ၤဝဲ, ဒီးဆိၣ်ဘျဲးဝဲ, ဒီးဟ့ၣ်လီၤလၢအပျဲၢ်အဘီၣ်, ဒီးစံးဝဲဒၣ်, ဟံးန့ၢ်အီၤတက့ၢ်, အအံၤမ့ၢ်ယနီၢ်ခိလီၤ. ဒီးဟံးန့ၢ်လီခီ, ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးဟ့ၣ်ဝဲလၢအီၤ, ဒီးစံးဝဲဒၣ်, အီသုဝဲခဲလၢာ်လၢအီၤတက့ၢ်. အဂ့ၢ်ဒ်အံၤ, အအံၤမ့ၢ်ယသွံၣ်ဘၣ်ဃးဒီးတၢ်အၢၣ်လီၤအီလီၤအသီ, လၢအဘၣ်လုၢ်လီၤအသးလၢပှၤအါဂၤအဂီၢ်, လၢတၢ်ပျၢ်တၢ်ဒဲးဘးအဂ့ၢ်လီၤ. တနံၤညါအံၤပှၤလၢ ဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ, မ့ၢ်ဝဲဒၣ်ပတံၤသရၣ်ဒိၣ်စိန့ၣ်လီၤ. တံၤသရၣ်ဒိၣ် ရွှေရည် ပဟ့ၣ်လီၤက့ၤတၢ်ဆၢကတီၢ်လၢသရၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ကစၢ်ယွၤ လၢတဂီၤညါအံၤ ပပၢထီၣ်ဘၣ်ဒ်အံၤအဃိသတးန့ၣ်လီၤ. ဒီးပသုးဘူးပသးလၢကစၢ်ယွၤအခီၣ်ထံးမဲာ်ညါဒီး ပကဟံးန့ၢ်တၢ်ဂံၢ်တၢ်ဘါ, ပကမၤလိတၢ်လၢထူကလုၢ်ယွၤကထါန့ၣ်လီၤ. တဂီၤညါအံၤ ပှၤပၢၤလီၢ်ဆ့ၣ်နီၤဖးန့ၢ်ပှၤလံာ်စီဆှံ ဘၣ်ဃးဒီးကစၢ်ခရံာ်အတၢ်အိၣ်မူလၢဟီၣ်ခိၣ်ချၢ အလီၢ်ခံကတၢၢ်တသီလီၤ. မ့ၢ်ဝဲ last day လီၤ. ပမ့ၢ်ကွၢ်တနွံညါအံၤန့ၣ် မ့ၢ်ဝဲဒၣ် နွံစီဆှံ အခီပညီဒ်တချုးလၢကစၢ်ခရံာ်ဂဲၤဆၢထၢၣ်သမူဝဲဒၣ် လၢတၢ်သံဘၣ်ဒီး အိၣ်ဝဲဒၣ်နွံသီ အခီၣ်ထံးတသီဒ်ပသ့ၣ်ညါလံ မ့ၢ်ဒၣ်ထီလၣ်အမုၢ်နံၤလီၤ. လၢထီလၣ်အမုၢ်နံၤန့ၣ် ကစၢ်ခရံာ် အဝဲဟဲနုာ်ကွဲဒၣ်ဆူဝ့ၢ်ယရူၤၡလ့ၣ် ဒ်သိးစီၤပၤတဂၤအသိး ပှၤကိးလၢဟိၤစနၤ ဒီးတုၤလၢဝ့ၢ်ဟးထီၣ်တသီ Monday န့ၣ်ဒ် အဝဲကဲဝဲဒၣ် Judgment Monday တဲဝဲဒၣ် တၢ်တနံၤန့ၣ် ကစၢ်ယ့ၣ်ၡူးခရံာ်စံၣ်ညီၣ်တၢ်, စံၣ်ညီၣ်ဝဲဒၣ် ချၢၣ်ဒၢသ့ၣ်မ့ၢ်ဂ့ၤ, တၢ်လုၢ်ဟံၣ်မ့ၢ်ဂ့ၤ, ပထံၣ်ဘၣ်လၢတၢ်စံၣ်ညီၣ်တၢ်အမုၢ်နံၤ, ဒီးမ့မ့ၢ်ခံသီတသီမ့ၢ်ဝဲဒၣ်လၢ Tuesday န့ၣ်, မုၢ်ခံနံၤန့ၣ် အဝဲတဲဝဲဒၣ်လၢ Busy Tuesday မ့ၢ်ဝဲဒၣ်အတၢ်ဖံးတၢ်မၤအါမးလီၤ. စးထီၣ်လၢဂီၤထၢၣ်သၢပတုၤလၢမုၢ်ဟါလီၤ အဝဲသိၣ်ဃီၣ်သီဃီတၢ်လၢကိာ်လီၤ. လၢတၢ်န့ၣ်အဃိသတးဒီး ပမ့ၢ်ကွၢ်လၢလံာ်စီဆှံပူၤ ပကထံၣ်ဘၣ်လၢလံာ်မးသဲအပူၤန့ၣ် စးထီၣ်လၢ အဆၢဒိၣ် 21 ပတုၤလၢ 25 န့ၣ် မ့ၢ်ကစၢ်ခရံာ်အတၢ်သိၣ်တၢ်သီ, လၢတၢ်န့ၣ်အဃိသတးဒီး မ့ၢ်ဝဲဒၣ် busy Tuesday လီၤ. မ့မ့ၢ်မုၢ်သၢနံၤဒု မ့ၢ်ဒၣ် ပှၤဆါလီၤအီၣ်ကွံာ်အီၤလၢ စ့ 30 ဘး, လၢတၢ်န့ၣ်အဃိသတး ပှၤကိးဝဲဒၣ်လၢ Spine Wednesday လီၤ. ဘၣ်ဆၣ်မ့ၢ်တုၤလၢမုၢ်လွံၢ်နံၤတခီဒီး အဝဲဟဲတုၤလၢမုၢ်လွံၢ်နံၤန့ၣ် မ့ၢ်ဝဲဒၣ် တၢ်အီၣ်လၢဟါ, တၢ်အီၣ်လၢဟါ Super Thursday တဒၣ် အခီပညီဒ်ပသ့ၣ်ညါလီၤ. မ့ၢ်ဝဲဒၣ် ကစၢ်ခရံာ်အိၣ်လၢဟီၣ်ခိၣ်ချၢ အီၣ်တၢ်အလီၢ်ခံကတၢၢ်လီၤ. အဝဲန့ၣ်ပူၤကွံာ်တအီၣ်တၢ်လၢၤဘၣ်, အိၣ်မူဘၣ်ဝဲဒၣ်အလီၢ်ခံကတၢၢ်လီၤ. လၢ အိၣ်မူဝဲတၢ်အလီၢ်ခံကတၢၢ်န့ၣ် အဝဲမၤတၢ်မနုၤလဲၣ်. ပကွၢ်က့ၤလၢလံာ်စီဆှံ အဝဲကိးဝဲဒၣ်အပျဲၢ်အဘီၣ်သ့ၣ်တဖၣ်ခဲလၢာ်ဒီး အီၣ်သကိးဟါတၢ်အီၣ်လီၤ. အီၣ်သကိးဟါတၢ်အီၣ် ဒီးအဝဲမၢလီၤတ့ၢ်ဝဲဒၣ်ဒ်သိး ပကဘၣ်မၤဒ်န့ၣ် လၢတၢ်သ့ၣ်နီၣ်အီၤအဂီၢ်န့ၣ်လီၤ. လံာ်စီဆှံအပူၤ ပမ့ၢ်ဖးဒီးပကထံၣ်ဘၣ်ဝဲဒၣ် အဝဲဟံးန့ၢ်ဝဲကိၣ်ဒီးဆိၣ်ဂ့ၤဝဲတဒၣ်, ဝံၤဒီးစိာ်ဘျဲးဝဲ, ဝံၤဒီးဟ့ၣ်လီၤအပျဲၢ်အဘီၣ်ဒီးစံးဝဲ, ဟံးန့ၢ်အီၤတက့ၢ်, အအံၤမ့ၢ်ယနီၢ်ခိလီၤ. မ့မ့ၢ်လၢခံတဆၢန့ၣ်တဲဝဲဒၣ်, ဟံးန့ၢ်လီခီဒီးစံးထီၣ်ပတြၢၤတၢ်အဘျုးအဖှိၣ်, ဟ့ၣ်ဝဲလၢအီၤဒီးစံးဝဲဒၣ်, အီသုခဲလၢာ်တက့ၢ်, အအံၤမ့ၢ်ယသွံၣ်, အအံၤမ့ၢ်ယသွံၣ် ဘၣ်ဃးဒီးတၢ်အၢၣ်လီၤအီလီၤအသီလီၤ. ပထံၣ်ဘၣ်လၢ လံာ်စီဆှံပူၤအတၢ်ပာ်ဖျါ ကစၢ်ခရံာ် တဲဝဲဒၣ်လီခီအဝဲအံၤမ့ၢ်ဝဲဒၣ် သွံၣ်စီဆှံလၢအဂၢ်လီၤအသး. တနံၤညါအံၤ ပကမၤလိပဝဲဒၣ် သွံၣ်စီဆှံလၢအဂၢ်လီၤအသး လၢမတၤအဂီၢ်လဲၣ်. မ့ၢ်ဝဲဒၣ်လၢနဂီၢ်, မ့ၢ်ဝဲဒၣ်လၢယဂီၢ်, မ့ၢ်ဝဲဒၣ်လၢပှၤခဲလၢာ်အဂီၢ်လီၤ. မ့ၢ်လၢသွံၣ်စီဆှံတခါအံၤ မၤထူၣ်ဖျဲးပှၤလၢတၢ်ဒဲးဘးသ့အဃိသတးန့ၣ်လီၤ. အိၣ်ဒီးအစိကမီၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအတၢ်ပာ်ဖျါမ့ၢ်ဂ့ၤ, ကစၢ်ခရံာ်တဲဒၣ်လဲာ် ပကဘၣ်မၤဘူၣ်သ့ၣ်နီၣ်တခါအံၤလၢတၢ်သ့ၣ်နီၣ်အီၤ, ဒီးပမၤသကိးလီၤ. ဘၣ်ဆၣ်တဘျီဘျီဒီး ပမၤဒီး ကဲထီၣ်အသးဒ်သိး ပမၤဝံၤတၢ်မံၤအိၣ်အီၤလီၤ တဘျီဘျီဒီး, ဘၣ်ဆၣ်တဘျီဘျီဒ် ပမၤလၢတၢ်သူၣ်ပာ်သးပာ်အီၤလီၤ. ပှၤအံၤတဃၣ်ဖိသ့ၣ်တဖၣ်န့ၣ် မ့ၢ်ထံၣ်ဝဲဒၣ် ပှၤအီၣ်ဘူၣ်အိၣ်စပံးထံန့ၣ် အဝဲသ့ၣ်တနၢ်ပၢၢ်ဝဲ. ပမ့ၢ်ကွၢ်လၢတၢ်စံၣ်စိၤတဲစိၤဘၣ်ဆၣ်န့ၣ် အိၣ်ဒီးတၢ်ဒုၣ်ဒွဲၣ်စံးအၢစ့ၢ်ကီးလီၤ လၢရိမ့ၤအစိၤဘၣ်ဆၣ် ဝဲပခံပခါဆၢကတီၢ်နာ်က့ တဘျီဘျီဒီး ပှၤဆိကမိၣ်တၢ်တခါအံၤန့ၣ် မ့ၢ်ဒၣ် ပှၤမၤဒ်သိး ဓလေ့ထုံးစံ ပှၤမၤဒ်သိးညီနုၢ်ပမၤလီၤ. ဘၣ်ဆၣ်နီၢ်နီၢ်တခီတမ့ၢ်ဒ်န့ၣ်ဘၣ်. ဘၣ်တဘျီန့ၣ် လၢပဖိသၣ်ဖိန့ၣ် ခါကၣ်လၢ်န့ၣ် တၢ်ဘါယွၤကၠိအိၣ်ဒီး တၢ်ဒုးအီၣ်ဘူၣ်, ပအီၣ်ဘူၣ် ပအိၣ်စပံးထံလီၤ. ဒီးတၢ်အပိာ်အိၣ်တ့ၢ်တပူၤညါ, တဘျီန့ၣ် ပှၤအံၤတဃၣ်ဖိတဂၤန့ၣ် အဝဲတမ့ၢ်ပှၤခရံာ်ဖိဘၣ်. ဘၣ်ဆၣ်အဝဲဟဲဒီးပှၤဒီးအီၣ်သကိးအီသကိးဝဲဒၣ်, နီၢ်နီၢ်တခီဒ် တမ့ၢ်ဒ်န့ၣ်ဘၣ်မး, ဘၣ်ဆၣ်ပတသ့ၣ်ညါလၢအဝဲမ့ၢ်ပှၤခရံာ်ဖိဧါ တပှၤခရံာ်ဖိဧါဒီးပတဲတဘၣ်, ဒီး အဝဲအီၣ်ဒီးပှၤဟ့ၣ်အီၤအခွဲးစ့ၢ်ကီးလီၤ. အဝဲအီၣ်ဝံၤဒီးတၢ်လၢအပိာ်တရၢန့ၣ် အဝဲက့ၤစီၣ်ဆှံဟံၣ်လီၤ. က့ၤစီၣ်ဆှံဟံၣ်ဒီး ပှၤတသ့ၣ်ညါဘၣ်, နီၢ်နီၢ်တခီဒီးဃုစီၣ်ဝဲလီၤ. က့ၤစီၣ်ဝဲလၢ က့ၤအိၣ်ဝဲလၢအဟံၣ်အါယၤသးယၤ, ဖဲန့ၣ်အခါန့ၣ် ပှၤမၤဝဲဒၣ် speed ထံတခါဒီး ပျ့တစဲးဒီး အဝဲန့ၣ်က့ၤဘၣ်သူၣ်ဘၣ်သးက့ၤအီၣ်, ကိးနၤက့ၤအီၣ်, အီၣ်ဝဲအါယၤသးယၤလီၤ. နီၢ်နီၢ်တခီမၤကမၣ်ဝဲဒၣ်တၢ်လီၤ. အဝဲတသ့ၣ်ညါလီၤအသးဘၣ်. ပဝဲနၤအံၤပတသ့ၣ်ညါဘၣ်. တုၤလၢမုၢ်ဆ့ၣ်ထီၣ်တဘျီ အဝဲဟၢဖၢဆါ, ပှၤကူစါမနုၤမးတန့ၢ်, ပှၤလဲၤဆူတၢ်ဆါဟံၣ် အါတၢ်တကိညၣ်, လီၢ်ခံဘူးကသံမး အဝဲအၢၣ်လီၤအသးတဲဝဲဒၣ်, တၢ်လၢပှၤခရံာ်ဖိအအီၣ်ဘူၣ်အီ speed ထံတခါအံၤန့ၣ် အိၣ်ဒီးအစိကမီၤလီၤ. အဝဲအၢၣ်လီၤဝဲဒၣ်. ပသ့ၣ်ညါဘၣ်လီၤ. စးထီၣ်ဖဲန့ၣ် အဝဲပတၢ်အိၣ်ဖှိၣ်နာ်က့ ပပျံၤတၢ်, တၢ်လၢတၢ်အီၣ်ကူၣ်အီ speed ထံန့ၣ် တမ့ၢ်တၢ်ကလီကလးဘၣ်. ပသ့ၣ်ညါက့ၤ ပဘၣ်ပာ်ကဲက့ၤ, တၢ်တခါအိၣ်ဒီးအစိကမီၤ, ပယီၤဖိတဂၤ ပှၤအံၤတဃၣ်ဖိတဂၤအံၤ အဝဲဒုးနဲၣ်က့ၤပှၤတၢ်မၤလိ, လၢတၢ်န့ၣ်အဃိသတးဒီး ပကသ့ၣ်ကွၢ်စိကမီၤကွၢ်က့ၤ တၢ်လၢကစၢ်ခရံာ်ဂၢ်လီၤအသွံၣ်န့ၣ် အစိကမီၤအိၣ်ဒ်လဲၣ်, အိၣ်ဆံးအါလဲၣ်. ပအိၣ်လၢဟီၣ်ခိၣ်ချၢဒီး ပဆိကမိၣ်သ့ ပအိၣ်ဒၣ်တီတီလိၤလိၤလီၤ. ပဂုာ်ကျဲးစၢးထဲးဂံၢ်ထဲးဘါဒ်သိးပတမၤကမၣ်တၢ်အီၤလီၤ. ဘၣ်ဆၣ် ပတလၢတပှဲၤဘၣ်အဃိသတးဒီး တဘျီဘျီဒီး ပဝဲနာ်က့ ပမၤကမၣ်ဘၣ်တၢ်, တမ့ၢ်ထဲယၤဘၣ်, တမ့ၢ်ထဲသရၣ်ဟ့ၣ်သါဘၣ်, ပှၤကိးဂၤဒဲးလီၤ. ပမၤကမၣ်တၢ်လီၤ. လၢတၢ်န့ၣ်အဃိသတးဒီး ကစၢ်ခရံာ်ဘၣ်ဂၢ်လီၤဝဲဒၣ်အသွံၣ်, ဝဲ ယဲယတၢ်အိၣ်ဖှိၣ်မ့ၢ်ဝဲဒၣ်ဖးဒိၣ်ပျီတၢ်အိၣ်ဖှိၣ်ဒီး ဖဲအပူၤကွံာ်အနံၣ် 30 40 န့ၣ် ယတၢ်အိၣ်ဖှိၣ်သရၣ်အိၣ်တဂၤ, ယတၢ်အိၣ်ဖှိၣ်သရၣ် သရၣ်ကၠၣ်န့ၣ် ဝဲပကီၢ်ချၢလွံၢ်ထူၣ်သရၣ်ကၠၣ်န့ၣ် အမံၤဟူသၣ်ဖျါလီၤ. သရၣ်တဂၤအံၤအသးဖုၣ်မးလီၤ. ဘၣ်ဆၣ်အဝဲမ့ၢ်ပှၤလၢအအဲၣ်တၢ်အိၣ်ဖှိၣ် ကကနးနးလီၤ. စးထီၣ်လၢအဝဲကွၢ်တၢ်အိၣ်ဖှိၣ်န့ၣ် အဝဲမၤဝၤဃံဃံလီၤ. ပဘၣ်ကျဲးစၢးလီၤ. ဒ်သိးတၢ်အိၣ်ဖှိၣ်န့ၣ် ကအိၣ်ဒီးအမံၤဟူသၣ်ဖျါ အဝဲကိးပှၤ, မ့ၢ်ပဘၣ်သးဝံၣ်တၢ်, ပှၤသးဝံၣ်တၢ်တဘျီ အဝဲကိးန့ၢ်ပှၤသရၣ်သမါလၢဝ့ၢ်ပူၤတၢ် မ့ၢ်အဝဲသိၣ်လိပှၤ ပဘၣ်သးဝံၣ်တၢ်နၤ, သးဝံၣ်တၢ်, သးဝံၣ်တၢ်ဆၢကတီၢ်ဘၣ် မ့ၢ်တုၤလၢကီၢ်တၢ်အိၣ်ဖှိၣ်မ့ၢ်ဂ့ၤ, ကဝီၤတၢ်အိၣ်ဖှိၣ်မ့ၢ် ပဘၣ်လဲၤပြၢ, ပမ့ၢ်လဲၤပြၢန့ၣ် အဝဲ ဟ့ၣ်အီၣ်ဟ့ၣ်အီပှၤ, မၤန့ၢ်ပှၤ uniform အိၣ်တၢ်ခဲလၢာ်အိၣ်ထဲအဝဲအတၢ်လၢာ်လီၤ. ဘၣ်ဆၣ်ပမ့ၢ်လဲၤပြၢတၢ်မ့ၢ်တန့ၢ် ခိၣ်ဖးတၢန့ၣ် ပမ့ၢ်ဟဲက့ၤအဝဲတီၢ်ဧါ, တၢ်တခါ အဆင်တပြေနီၤ, တဘျီဒီး နလဲၤခါဒ်ပျီပျီလီၤ, နဟဲက့ၤနမဲာ်ထံတိၤနါထံတိၤ, တၢ်အိၣ်ဖှိၣ်သရၣ်ခီတၢ်လၢ နသဝီခိၣ်ထီၣ်စီၣ်ဒီးတိၤတဘိဒၣ်န့ၣ် ဝဲလၢန့ၣ် ပကနီၣ်လံ. ဒီးပှၤတနီၤနီၤန့ၣ် ဖိသၣ်ရၢန့ၣ် အဝဲအိၣ်ဒီးအဒုၣ်အဒါ လၢတၢ်န့ၣ်အဃိသတးဂုၢ်လီၤ လိာ်ကွဲ, ဝဲပစူၢ်ခါန့ၣ် ဘီလံၣ်ဘီ အဝဲနၢ်မဲာ်ကံတဘျီ, အဝဲ ပှၤလၢသမါရၢန့ၣ် ပှၤတဲဒၣ်လၢဘီလံၣ်ဘီနၢ်ဘၣ်တ့ၢ် အဝဲလဲၤကိးဝဲသရၣ် ဟဲက့ၤသိၣ်လိပှၤ, ဝဲနၤအံၤပဘၣ်ပီၢ်ဘီနၤ စံး ပီၢ်ဘီ, တုၤလၢကဝီၤတၢ်အိၣ်ဖှိၣ် ခဝ့ရှဲၣ် ပှၤမၢပလဲၤပီၢ် ပလဲၤပီၢ် ပှၤမၤန့ၢ်ဝဲ uniform ပှၤမၤန့ၢ်ဝဲ motor special, နလဲၤလီၤ ကကနးနးလီၤ, လဲၤတုၤ မံမးန့ၣ် တူၢ်တယာ် မံမးန့ၣ် တၢ်တယာ် ဟဲက့ၤ ပှၤတီၢ်ဧါ, တၢ်တခါယံာ်ယံာ်လၢပပျံၤတၢ်လီၤ. ပတၢ်အိၣ်ဖှိၣ်သရၣ်ဒ်န့ၣ် အဲၣ်ဒိးလၢပဖျီၣ်စိ အဲၣ်ဒိးလၢပဖျဲး, အဝဲ ဒ်သိးတၢ်အိၣ်ဖှိၣ်အလၤကပီၤကဟဲထီၣ်အိၣ် အဝဲမၤဝဲဒ်န့ၣ်, ပအဲၣ်ဒုးပအဲၣ်ကစီဒီဘၣ်ဆၣ်ပမၤတပ့ၤ တဘျီဘျီဒီး ပအိၣ်ဒီးတၢ်လီၤတူာ်လီၤကာ် ဘၣ်ဆၣ်အဝဲဒ်မၤဝဲသ့လီၤ, အမၤဝဲသ့န့ၣ် ပဘၣ်ဂုာ်ကျဲးစၢးလီၤ. လၢတၢ်န့ၣ်အဃိသတးဒီး သဝီဖိတနီၤနီၤ တၢ်အိၣ်ဖှိၣ်ဖိတနီၤအဲၣ်အီၤ တနီၤနီၤတအဲၣ်အီၤဘၣ်, ဘၣ်ဆၣ်မၤတဘၣ် အဝဲကဲသရၣ် ပဘၣ်ကနၣ်အကလုၢ်လီၤ. တုၤလၢပကၠိလီၤပီၢ်တဘျီဒီး ပကဘၣ်ဘှီထီၣ်တၢ်သူၣ်ထီၣ်လီၤ. အဝဲလဲၤဃ့လိာ်ဝဲစ့လၢခဝ့ရှဲၣ်, စ့ဖဲန့ၣ်အခါ ဃုကလး ဟဲက့ၤစိာ်တုၤဒီး အဝဲဘှီထီၣ်ကၠိလီၤ. ဘှီထီၣ်ကၠိဒၣ်အသဘီလီၤ. ဘှီထီၣ်ကၠိဝံၤတဘျီ အဝဲခွဲးဝဲခွဲးတၢ်လီၤ. နၤန့ၣ် 2000 ယၤန့ၣ် 3000, ကွၢ်လၢပှၤမဲာ်သၣ် ပှၤတဂၤတနီၤနီၤအဒိၣ်တၢ်မ့ၢ်တဂ့ၤ အယိာ်ဆိရၢန့ၣ် ပှၤဃ့အီၤအါတစဲး, တၢ်ဒ်လဲၣ်ဃီလဲၣ် တၢ်တခါ တမ့ၢ်လၢနမၤအီၣ်မၤအီ ကွၢ်နမဲာ်သၣ်နၤအံၤ နက့ၣ်နဝီၤတဂ့ၤဘၣ် နယိာ်ဆိ အဃိသတး ကစၢ်ယွၤအဲၣ်နၤအါ နဘၣ်ဟ့ၣ်အါထီၣ် အါတၢ်ကီ ဝဲကိးညၣ် ပတယိာ်ဆိအဃိသတးဒီး ပဟ့ၣ်ဘၣ်ဒၣ် 3000 လီၤ. ဘၣ်ဆၣ်ဖဲန့ၣ်အခါန့ၣ် တိၢ် 3000 တမ့ၢ်တၢ်ညီတၢ်ကီတၢ်ခဲ နွံတဒုနဆါမးကန့ၢ်ဒၣ် တမၢယဲၢ်ပီၢ်န့ၣ် နကဘၣ်ဟ့ၣ် 3000 ပှၤမၤတဖျဲး, တဘျီဒီးပှၤမၤမံတဖျဲးဘၣ်ဆၣ် တုၤလၢအဆၢကတီၢ်ဘၣ် ပကဘၣ်စံးဆါစံးခဝ့ၡၢၣ်အတိၢ်လီၤ. အဝဲဟဲဆူပဟံၣ်လီၤ. သုကဘၣ်ဟ့ၣ်တၢ်မၤဘူၣ် အဆၢကတီၢ်ဘၣ်လံ, အိၣ်လံ 3 နံၣ်လံ သုတဟ့ၣ်ဒံးဧါ, သရၣ်ဧၢ ပဟ့ၣ်တန့ၢ်ဘၣ်. နမ့ၢ်တဲဒ်န့ၣ် အဝဲစံးလီၤတၢ်ဖးလၢ်ဒီး ဟံးဒီးနနွါဒီးလဲၤစဲဃာ်ဝဲဒၣ်လၢတၢ်ဘါယွၤကၠိ, လဲၤစဲဃာ်ဒီးတဒီအီၣ်အဆၣ်ဘၣ်. ကျိာ်တဒု ဝီၤဖံးတဒု လဲၤအိၣ်လၢတၢ်ကိၢ်ကျါ ကွၢ်ဘဲဘဲ, နမၤတဘၣ် နဘၣ်ဟးလူၤဃုတိၢ်လၢအဂၤဒီး နဘၣ်ဟဲက့ၤရ့ထီၣ်က့ၤနကျိာ်, အဝဲမၤဝဲတ့လၢတၢ်န့ၣ်အဃိသတး ပကၠိဖးဒိၣ်ယံၤကဲထီၣ် ဘၣ်ဆၣ်ပမဲာ်သးတမုာ်, ဘၣ်မနုၤလဲၣ်, ပနာ်ဘၣ် ပမ့ၢ်ဘၣ်တဲန့ၣ် ဒီးသရၣ်တဂၤအံၤမၤဝဲဒ်န့ၣ်လီၤ. ဒီးနမ့ၢ်လဲၤဘါယွၤ အဝဲပာ်ဃုာ်ဒၣ် တၢ်လၢလီၤဆ့ၣ်နီၤန့ၣ် အိၣ်ဒီးအမိသားစုအမံၤနၤဧၢ ပှၤကွဲးဃာ် လၢတၢ်န့ၣ်အဃိသတး ပှၤလီၤဆ့ၣ်နီၤတခါအံၤ နဘၣ်ဆ့ၣ်နီၤလၢနလီၤဆ့ၣ်နီၤလီၤ. ပှၤဂၤလီၤဆ့ၣ်နီၤ နတဘၣ်လဲၤဆ့ၣ်နီၤ, နမိသားစုအထိုင်ခုံ နဘၣ်ဆ့ၣ်နီၤ, မ့မ့ၢ်လၢပှၤဂၤအထိုင်ခုံ နမ့ၢ်လဲၤဆ့ၣ်နီၤဘၣ်, အဝဲတဲ တမ့ၢ်နတၢ်အိၣ် နဘၣ်ဆ့ၣ်နီၤနတၢ်လီၤ. အခီပညီ အဝဲကွၢ်လီၤလၢတၢ်ဖီခိၣ် မ့ၢ်တၢ်အထိုင်ခုံလိၣ်လဲၣ် အဝဲသံကွၢ်ဝဲနီၤ, ကွၢ်ဝဲဒီး တုၤလၢထိုင်ခုံခါလိၣ် တနွံတတဲဒံးဧိၤ, ခံနွံတတဲဒံးဧိၤ, မ့ၢ်သၢနွံအဝဲလဲၤဆူပှၤဟံၣ်လီၤ. ကွၢ်ဝဲ အတၢ်မ့ၢ်အိၣ်တဆူၣ်အါ အဝဲဟ့ၣ်ဝဲစ့အိၣ်တၢ် မၤစၢၤဝဲ, အတၢ်အီၣ်တအိၣ်မ့ၢ်ဖီၣ် မၤဝဲ, မၤစၢၤဝဲ, ဒီးအတၢ်န့ၣ် မ့ၢ်တဲန့ၣ်ဒီးပစံးဘျုးလီၤ. ဘၣ်ဆၣ်ပှၤတအီၣ်အိၣ်ကစီဒီ အိၣ်ဆူၣ်အိၣ်ချ့သီ ကၢၢ်လၢတဟဲဘါယွၤ ပှၤဒဲနမဲာ်အီၤ, သရၣ်ဒဲပမဲာ် နဘၣ်တူၢ်ခီလီလီၤနၤ တၢ်တခါ လၢပသဝီန့ၣ် ပှၤအိၣ်ဒၣ်ထဲပှၤလံာ်မးလၢ ပှၤလၢတၢ်အိၣ်ဖှိၣ်သရၣ်တဒဲပှၤမဲာ်တအိၣ်နီတဂၤ, အိၣ်ဝဲခဲလၢာ်လီၤ. လၢတၢ်န့ၣ်အဃိသတးဒီး ပမ့ၢ်ဘၣ်တဲဒ် ပသရၣ်တဂၤအံၤ မၤဝဲဒ်န့ၣ်အဃိသတး ပသးတမုာ်ဘၣ်ဆၣ် ပပျံၤအီၤဒီးပဘၣ်လဲၤဘါယွၤမၤမး, တၢ်လၢဖးဒိၣ်ပျီတၢ်အိၣ်ဖှိၣ်န့ၣ် ပှၤဘါယွၤပှဲၤထူၣ်လီၤ. ဘၣ်မနုၤလဲၣ် ပှၤပျံၤသရၣ်အဃိသတး, ဒီးဝဲလၢတၢ်တမုာ်လၢအပူၤတနံၤတခီန့ၣ် သရၣ်တဂၤအံၤန့ၣ် အဝဲလဲၤယီၢ် အိၣ်လၢဟံၣ်ဒီးလဲၤယီၢ်ဘၣ်ဝဲဒၣ်ထံချီ, တၢ်ကမၤမနုၤလဲၣ် ဒိလီၤထံချီ တၢ်ကလးပှီၢ်ပှီၢ်ပှီၢ်ဒီး အဝဲလဲၤယီၢ်ဘၣ်ဝဲ အတၢ်တခွဲးအတၢ်လူၤအီၤ, အဘၣ်စီၣ်ဒီဂၤတဘျီဒီး ကဖိလီၤကဖးလီၤတဘျီ, တၢ်ထံချီလူနၤဒီဂၤတဘျီဒီး တူၢ်ဘၣ်ဝဲနးနးဖှီၣ်ဖှီၣ်တဘျီ, တဘျီဒီး ပှၤဘၣ်ပာ်အီၤလၢနီၢ်တကွံလၢ်ဖီခိၣ်, တဘျီဒီး ပှၤဘၣ်ဝံၤသုးအီၤ, တဘျီဒီး အဝဲန့ၣ် ကအုကစွါ, ဘၣ်ကီဘၣ်ခဲလံ ဟဲဘါယွၤတတုၤ, ဝဲပသးခု, ဟဲဘါယွၤတတုၤ တၢ်အိၣ်ဖှိၣ်သရၣ် ဟဲဘါတတုၤဝဲပမၤန့ၢ်လိာ်လၢ်အံၤ, ဘၣ်ဆၣ် ပှၤကိးဂၤဒဲးန့ၣ် ပျံၤသရၣ်တဂၤအံၤ ကဂ့ၤထီၣ်, မ့ၢ်ဂ့ၤထီၣ်ခဲကနံၣ်န့ၣ် ကသံကွၢ်ဝဲ, နတဟဲကွၢ်ယၤ, ယအိၣ်တဆူၣ်ခါ နတဟဲကွၢ်ယၤ, ဘၣ်အံၤပဘၣ်အံၤတကဲ, ပှၤလဲၤကွၢ်အီၤ, ပှၤလဲၤကွၢ်အီၤတဂၤ ပှၤတဲ အိ သရၣ်နအိၣ်ဆူၣ်ကစီဒီဧါ, မနုၤမးပဘၣ် ယဲနၤယဘၣ်လဲၤ, ဖဲန့ၣ်ခါယသကိးမူရၤတဂၤန့ၣ်က့ အဝဲဘၣ်လဲၤ, ပလဲၤဒီး ပလဲၤခံဂၤ, ပလဲၤထံၣ်အီၤ, ပလဲၤထံၣ်အီၤသရၣ်တၢ်မံလီၤပဲလဲၤလၢ်, ပမ့ၢ်ဘၣ်တဲလိၤလိၤဒီး ပတသးအုးနီတစဲး, ဘၣ်မနုၤ အဝဲမ့ၢ်အိၣ်န့ၣ် အံးလီၤဝဲဆူၣ်အဃိသတး ပတသးအုးနီတစဲး, တဘျီဒီး နကွၢ်ကွၢ်ဒီးအဝဲ ကွၢ်ထီၣ် မံဒၣ်လဲာ်, မူရၤလီၤ, နဟဲတၢ်ဘျုးလီၤ, သုတၢ်မနုၤလိၣ်လဲၣ်, သုပှၤသးစၢ်တၢ်မနုၤလိၣ်လဲၣ်, တၢ်မနုၤမးတလိၣ်ဘၣ် ပဘၣ်တဲ, အဝဲကွၢ်ထီၣ်ယၤ, နဲနၤအံၤနဟဲဂီၤလၢ်, ပဟဲဂီၤလီၤ, နမ့ၢ်ဟဲဒီးဝံၤလီၤ, ပဘၣ်လဲၤရိခီပသးကိးဂၤဒဲး, ပဘၣ်လၢအဝဲမ့ၢ်အိၣ်ဆူၣ်ထီၣ်ခဲ ကတဲ နတဟဲ နတဟဲ, ပဘၣ်လဲၤကိးဂၤဒဲး, ပဟဲက့ၤလီၤတဘျီဒီး တုၤလၢဃီတိၢ်နါ မူရၤကွၢ်ယၤတဲဒၣ်, နသ့ၣ်ညါတဲဝဲဒၣ်, ဘၣ်မနုၤလဲၣ်, တၢ်ဝဲန့ၣ်ဘၣ် ကစၢ်ယွၤတီၢ်ဝဲ, အဝဲတဲဝဲဒ်န့ၣ်, တဲဝဲအါယၤပၢ်ယၤ သရၣ်အီၤန့ၣ်နၢ်ဟူ ပတသ့ၣ်ညါ ပစိတနၢ်ဟူဘၣ်မး, အဝဲတဲ နသ့ၣ်ညါ တၢ်ဝဲန့ၣ်ကစၢ်ယွၤတီၢ်ဝဲ, ယဲယအိၣ်လၢကတဲ မ့ၢ်ဒၣ်ဟီ ယတဲ ယဲယနၢ်ယထီကမ့ၢ်ဒၣ်, ပဟဲက့ၤဆံးပနံၣ်တူၢ်နံၣ်တၢ်, သရၣ်န့ၣ်အိၣ်လၢလီၢ်မံခိၣ် 7 လါ, ပမၤန့ၢ်လိာ်လၢ်ယဲလီၤ, ပသူၣ်ဖှံသးညီလီၤ, ပမ့ၢ်အဲၣ်ဒိးဘါယွၤဘါ, ပမ့ၢ်တအဲၣ်ဒိးဘါယွၤတဘါ တုၤလၢအဆၢကတီၢ်ဘၣ် 7 လါပှဲၤန့ၣ် အဝဲဟဲက့ၤတုၤလံ, အိၣ်ဆူၣ်အိၣ်ချ့လံ ဟဲက့ၤတုၤဘၣ် ထံၣ်ဘၣ်ဝဲ ဟါတၢ်တနွံန့ၣ် ပှၤပှဲၤထူၣ်နၤ, အဝဲ ခဲအံၤန့ၣ်မ့ၢ် ယအိၣ်တဆူၣ် 7 လါ, ယစံးဘျုးဘၣ်သုလီၤ, သုဟဲကွၢ်ယၤ, သုဒုးအီၣ်ဒုးအီယၤ, သုကဟုကယာ်, သုအဲၣ်ယၤ, ယသးခုမးလီၤ, မံတၢ်မၤတနံၤ, အဝဲအိၣ်ဒၣ် တဲဒၣ်တၢ်လီၤ, ဝံၤဒီးတဲဒၣ် ကဲ မူရၤနသးဟဲလံ, မူရၤဟဲ မူရၤဟဲထီၣ်, ဟဲထီၣ်ဒီး နဲစ့ၢ်ကီးဟဲ, ယဲနၤယဘၣ်ဟဲပိာ်အခံ, အဝဲတဲဒၣ် မူရၤ, နဟဲကွၢ်ယၤခါ နက့ၤလီၤ နတဲတၢ်မနုၤလဲၣ်, ပသ့ၣ်ညါပတၢ်ကမၣ်လံနီၤ, သရၣ်တဂၤအံၤ ပစိနၤအနၢ်တဟူနၢ်ဟူဒီး တဘျီဒီး မူရၤတတဲတၢ်နီတမံၤဧိၤ လၢပျံၤသရၣ်အဃိသတးအစံၣ်လီၤလဲၣ်, နဲအီၤလဲၣ် အဝဲသံကွၢ်စ့ၢ်ကီးယၤ နၤအီၤလဲၣ်, ယၤအီၤန့ၣ် ယၤနာ်က့အလိၤတူၢ်ပာ် ယလဲၤတဲ မ့ၢ်ယဲ ယလဲၤတဲဘၣ်စ့ၢ် ယလဲၤထောက်ခံမဲလီၤ, ယဲနၤယစံၣ်လီၤလဲၣ်ဖဲန့ၣ် စးထီၣ်ဖဲန့ၣ် ပတုၤလၢခဲအံၤ မုၢ်နၤခီယမံမံယစံၣ်ယၤ တအိၣ်ကတီၢ်လၢၤနီတဘျီလၢၤဘၣ်. အ့ တၢ်တခါတၢ်လီၤလး, ဘၣ်ဆၣ်ပသ့ၣ်ညါ သရၣ်ဧၢ, ပကမၤနၤလံ, ပမၤကမၣ် ပတဲကမၣ်နၤအံၤ, ပဆံးအါ ပမဲာ်ထံတိတၢ် မဲာ်ထံတိ ပမဲာ်ဆှးတချုး ပဘၣ်ဟဲကန့ၢ်အဝဲဒၣ်, အဝဲတဲဒၣ်ဒ် တမ့ၢ်ဘၣ်, မ့ၢ်ကစီဒီသုတဲဒၣ်န့ၣ်မ့ၢ်လီၤ. ယၤန့ၣ်ဘၣ် ယဘၣ်ကွၢ်တၢ်အိၣ်ဖှိၣ်န့ၣ်, ယဆိကမိၣ်သးလၢ ယမ့ၢ်မၤအတဲမးဒီးကန့ၢ် နီၢ်နီၢ်တခီ ယကဘၣ်မၤလၢတၢ်အဲၣ်န့ၣ် ယသးပနီၣ်ယသး, လၢတၢ်န့ၣ်အဃိ သုတဲသ့ၣ်နီၣ်ယၤလီၤ. ကစၢ်ယွၤတီၢ်ယၤမ့ၢ်ကစီဒီ, တဲဝဲဒ်န့ၣ် က့ဆီၣ်ဝဲ တဲဝဲလၢ သုဝဲသုခံဂၤသုတဲတၢ်ဘၣ်ကစီဒီ, ဘၣ်ဆၣ်ပနံၤတဘူၣ် ပသးခုအီၤတဘူၣ် အခီပညီန့ၣ် ပမၤကမၣ်တၢ်လံ, အဝဲဘၣ်ဆၣ်သ့ၣ်ညါက့ၤအတၢ်ကမၣ်. လၢတၢ်န့ၣ်အဃိသတး ဖဲမၤတၢ်ဂ့ၤအခါဘၣ်ဆၣ်န့ၣ် ပမၤကမၣ်တၢ်သ့, သရၣ်တဂၤအံၤ အဲၣ်တၢ်အိၣ်ဖှိၣ်လီၤ, အဲၣ်ကစၢ်ယွၤတၢ်ဖံးတၢ်မၤလီၤ, အဝဲမၤဝဲမုၢ်မုၢ်နီၢ်နီၢ်လီၤ, လၢာ်သူၣ်လၢာ်သးလီၤ, ဘၣ်ဆၣ် လၢတၢ်တမုာ်လၢ်အပူၤန့ၣ် မၤကမၣ်တၢ်, အခီပညီအဝဲအဲၣ်လီၤသး ယကဘၣ်မၤလၢတၢ်အဲၣ်န့ၣ် ယသးပနီၣ်ယသး, ယအိၣ်ဒီးတၢ်လီၤတူာ်လီၤကာ်လီၤ. လၢတၢ်န့ၣ်အဃိသတးဒီး ပှၤကိးဂၤဒဲးအိၣ်ဒီးတၢ်လီၤတူာ်လီၤကာ်လီၤ. လၢနဃိ ကစၢ်ခရံာ်ဘၣ်ဂၢ်လီၤအသွံၣ်လီၤ. ဒီးလၢယဃိစ့ၢ်ကီး ကစၢ်ခရံာ်ဘၣ်ဂၢ်လီၤအသွံၣ်လီၤ. ပမ့ၢ်တဲလၢအကတၢၢ်န့ၣ် လၢပှၤခဲလၢာ်အဃိဒီး ပှၤကိးဂၤဒဲးအတၢ်ဒဲးဘးအဃိသတးဒီး ကစၢ်ခရံာ်ဘၣ်ဂၢ်လီၤအသွံၣ်. လၢတၢ်န့ၣ်အဃိသတး ပတပူၤဘၣ်. မ့တမ့ၢ်လၢကစၢ်ခရံာ် အဝဲအတၢ်ဟ့ၣ်လီၤအသးလၢမဆါတနံၤညါအံၤလၢ တနံၤညါအံၤလၢ Super Thursday န့ၣ် ပဝဲဒၣ်ကိးဂၤဒဲး ပတပူၤဖျဲးဒီးတၢ်ဒဲးဘးဘၣ်. လံာ်တံတူးအဆၢဒိၣ် 2 အဆၢဖိ 14 အတၢ်ပာ်ဖျါတဲဝဲဒၣ်, အဝဲန့ၣ် အဝဲဒၣ်န့ၣ်ဟ့ၣ်လီၤကွံာ်အသးလၢပဂီၢ် ဒ်သိးအကပှ့ၤက့ၤပှၤလၢတၢ်ဒဲးဘးခဲလၢာ်အပူၤ, ဒီးမၤကဆှီထီၣ်ပှၤတကလုာ်လီၤဆီဒၣ်တၢ်လၢအဂီၢ်ဒၣ်ဝဲ လၢအသးဆူၣ်လၢတၢ်မၤဂ့ၤအဂီၢ်လီၤ. တနံၤညါအံၤ ကစၢ်ခရံာ်ဂၢ်လီၤဝဲအသွံၣ်လီၤ. အိၣ်ဒီးအစိကမီၤလီၤ. မ့တမ့ၢ်လၢကစၢ်ခရံာ်အသွံၣ်အဃိဒီး နၤဒီးယၤ ပကဲထီၣ်က့ၤပှၤစီဆှံတသ့ဘၣ်. ပတၢ်ဒဲးဘးခဲလၢာ်န့ၣ် တူၢ်လံ လၢကစၢ်ခရံာ်ဂၢ်လီၤအသွံၣ်. လၢတၢ်န့ၣ်အဃိသတးဒီး ပကပာ်ကဲပဝဲဒၣ်ဘူၣ်စီဆှံ, ပကပာ်ကဲဝဲဒၣ်ကစၢ်ခရံာ်အသွံၣ် ဒီးအနီၢ်ခိစ့ၢ်ကီးန့ၣ် မ့ၢ်ပတၢ်ဟ့ၣ်ခီဟ့ၣ်နီၤဒီးဟ့ၣ်သဆၣ်ထီၣ် ပဒီပုၢ်ဝဲၢ်သ့ၣ်တဖၣ်လၢတဂီၤညါအံၤလီၤ. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပတံၤသရၣ်ဒိၣ် ဒိၣ်နီၢ်မး လၢဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါအဃိန့ၣ်လီၤ. ဒီးအခဲအံၤ ကလဲၤလၢတၢ်ထုကဖၣ်အဆၢကတီၢ်လီၤ. ပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်တၢ်, ဒီးလီၤဆီဒၣ်တၢ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခု, တနံၤညါပသ့ၣ်ညါဘၣ်လၢပပၢ်သရၣ်ဒိၣ်မၤပှဲၤကၠံ အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဃုာ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခု လူၤအိၣ်ဘၣ်သ့ၣ်တဖၣ်ကိးဂၤဒဲး, ဒီးလီၤဆီဒၣ်တၢ် တနံၤညါအံၤ ပအိၣ်စ့ၢ်ကီးဒီး တၢ်ပပုၢ်ဒ့မုၣ် သရၣ်မုၣ်ဘူၣ်အ့ၣ်ထူ အဝဲဒၣ်အတၢ်တ့တၢ်ဖျီ တၢ်ရဲၣ်တၢ်ကျဲၤ အဃိဒီး ဒ်ပဘါထုကဖၣ်ဆိတ့ၢ်လံအသိး တနံၤညါအံၤစ့ၢ်ကီးန့ၣ် ပဒိးအးလီၤလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. ဒီးဟါခီ 4 နၣ်ရံၣ်အဆၢကတီၢ်စ့ၢ်ကီး ပအိၣ်ဒီး နွံစီဆှံ တၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. ဒီးပကွဲမုာ်ဘၣ် ဒီးယဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢကလံၤကျါမ့ၢ်ဂ့ၤ, လၢသရိာ်စိမိၤအပူၤသ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. ဒီးတနွံညါအံၤဒုးမ့ၢ်ဝဲဒၣ် ခရံာ်အဆၢဒိၣ်သမူထီၣ်က့ၤအနွံအဃိဒီး ပအိၣ်ဒီးပဖိသၣ်စၢ်တနီၤ လၢကဟံးန့ၢ်တၢ်ဒိးစူၣ်ဒိးဘျၢ အဃိဒီးပှၤလၢအဲၣ်ဒိးဟံးန့ၢ်တၢ်ဒိးစူၣ်ဒိးဘျၢဒ်သ့ၣ်တဖၣ်ဒီး ပဟ့ၣ်ဆိပမံၤလၢတၢ်အိၣ်ဖှိၣ်သရၣ်အအိၣ် ဒီးတၢ်အိၣ်ဖှိၣ်နဲၣ်ရွဲၣ်အအိၣ်သ့စ့ၢ်ကီးန့ၣ်လီၤ. ဒီးခဲအံၤဒီး ပကရူၢ်သကိးမီထိ လံာ်စီဆှံ လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ ဒီးပဟ့ၣ်လီၤက့ၤတၢ်ဆၢကတီၢ် လၢတၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထု ကပၤ အဆၢကတီၢ်ထုကဖၣ် ခွံယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ် အဆၢကတီၢ် ဘါထုကဖၣ်လၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၣ်ပၢ်ဧၢ, ပစံးဘျုးစံးဘျုးစံးဘျုးနၤဒိၣ်မးန့ၣ်လီၤ. ပတၢ်ဂံၢ်စၢ်ဘါစၢ်, ပတၢ်တလၢတပှဲၤသ့ၣ်တဖၣ်, အိၣ်ဒီးပဝဲသ့ၣ်တဖၣ်ထဲလဲၣ် နမ့ၢ်ကစၢ်တဂၤလၢ မၤလၢမၤပှဲၤက့ၤပှၤဒ်တနံၤအံၤကစၢ်ယွၤအကလုၢ်ကထါသိၣ်လိပှၤ, ဒီးဒုးနၢ်ပၢၢ်ပှၤ, တမ့ၢ်လၢပတၢ်ဂ့ၤတၢ်ဝါ, တမ့ၢ်လၢပတၢ်စီတၢ်ဆှံ, တမ့ၢ်လၢပတၢ်သ့တၢ်ဘၣ်နီတခါဘၣ်. တနံၤညါအံၤကစၢ်ဧၢ, မ့ၢ်ထဲဒၣ်ကစၢ်အတၢ်သ့စီကွံာ်ပဝဲသ့ၣ်တဖၣ်, ဒီးဒုးလၢထီၣ်ပှဲၤထီၣ်က့ၤ ပဝဲသ့ၣ်တဖၣ်ဒ်နမဲာ်ပှၤဖိ, ခီဖျိလၢနသွံၣ်စီဆှံ, ခီဖျိလၢနတၢ်အဲၣ်, တၢ်အဲၣ်လၢတမ့ၢ်ထဲတၢ်စံးကတိၤဘၣ်, တၢ်အဲၣ်လၢအိၣ်ဒီးတၢ်မၤထွဲဝဲဒၣ်အဃိန့ၣ်, နဒုးလၢထီၣ်ပှဲၤထီၣ်ပှၤ လၢပကစၢ်အတၢ်အဲၣ်အဃိ, မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤဒီး တနံၤအံၤပဝဲလၢအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲး, လၢကွၢ်ထီၣ်တၢ်သးကညီၤဒီးပာ်လီၤကစၢ်ယွၤလၢမဲာ်ညါတထံၣ်ဃီကိးဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးတနံၤအံၤန့ၣ်ပှၤအခွဲးလၢပကစးထီၣ်ဘၣ် မုၢ်တနံၤအံၤ, ခီဖျိလၢတၢ်ဒိးပၢဒိးဆှၢပသးလၢကစၢ်ယွၤ, ဃုာ်ဒီးကစၢ်အကလုၢ်ကထါအဃိန့ၣ်, တၢ်ဘျုးဒိၣ်မးလီၤ. ယွၤပကစၢ်သးဘိ, ပစံးဘျုးနၤလၢတနံၤညါအံၤ, နဆှၢလီၤန့ၢ်ပှၤနကလုၢ်ကထါ ခီဖျိလၢပတံၤသရၣ်ဒိၣ်ဆိ, နဟ့ၣ်တ့ၢ်လံအီၤတၢ်သ့ ဒီးအဝဲဟ့ၣ်တ့ၢ်လံကစၢ်လၢတၢ်အဂ့ၤကတၢၢ်, လၢတၢ်အိၣ်သးခဲလၢာ်အဖီခိၣ်အဃိန့ၣ် ကစၢ်ဧၢ, နကဆိၣ်ဂ့ၤဘၣ်ပတံၤသရၣ်ဒိၣ်, ဒီးဆိၣ်ဂ့ၤဘၣ်စ့ၢ်ကီးဒံး တၢ်ဖံးတၢ်မၤတၢ်သးခုကစီၣ်လၢအဖံးမၤဝဲခဲလၢာ်ခဲဆ့, ဒီးဟ့ၣ်အီၤတၢ်ထံၣ်, ဟ့ၣ်အီၤတၢ်ပညိၣ်သ့ၣ်တဖၣ်လၢအဟဲခီဖျိသးလၢကစၢ်ယွၤ, ကမၤလၤကပီၤဘၣ်ဒံးနၤအါထီၣ်, ကအိၣ်သံကစဲးပှဲၤဒီးတၢ်အိၣ်ကၢအိၣ်ခိး, ဆိၣ်ဂ့ၤဘၣ်အမါသးဘိဟဲသကိးဒီးအီၤလီၤ. နကဆိၣ်ဂ့ၤဘၣ်သရၣ်မုၣ်, ကဘၣ်ဆိၣ်ဂ့ၤဆိၣ်ဝါလၢနၤဃုာ်ဒီးဖိမုၣ်ဖိခွါ, ဒီးဒူၣ်ဖိထၢဖိလၢအဘၣ်ထွဲဒီးအီၤကိးဒံနီၢ်ဂၤဒဲးဆိၣ်ဂ့ၤအီၤ. ပဆၢဂ့ၤစ့ၢ်ကီးတနံၤညါအံၤ, ပဒီပုၢ်ဝဲၢ်ခွါလၢအဟဲသကိးဒီးအီၤ, ဒီးလၢဟဲဆှၢအီၤန့ၣ်လီၤ. ယွၤပကစၢ်ဧၢ, တၢ်ဘျုးဒိၣ်မးလၢတနံၤညါအံၤ, ပထံၣ်ဘၣ်ပတံၤသရၣ်ဒိၣ် လၢအတၢ်ဟဲဒီးဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါအံၤအဃိန့ၣ်, ပဝဲကိးဂၤဒဲး ပမၤန့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤ, ဒီးပဒိးန့ၢ်ဘၣ်ဝဲဒၣ်ကစၢ်အတၢ်မ့ၢ်တၢ်သ့ၣ်တဖၣ်အဃိန့ၣ်, နကဆိၣ်ဂ့ၤမၤစၢၤဘၣ်ပတံၤသရၣ်ဒိၣ် ဃုာ်ဒီးတၢ်သးခုကစီၣ်တၢ်ဖံးတၢ်မၤ, တၢ်ကွဲးလံာ်ကွဲးလဲၢ် တၢ်ရၤလီၤလံာ်လဲၢ်သ့ၣ်တဖၣ်ဒီးတၢ်စံးကတိၤ ကစၢ်အကလုၢ်ကထါလၢဟ့ၣ်ခီဟ့ၣ်နီၤခဲလၢာ်, ယွၤလၤကပီၤကအိၣ်ဖျါထီၣ်ဃုာ်ဒီးခရံာ်တၢ်အိၣ်ဖှိၣ် လၢဘၣ်ထွဲဒီးအီၤန့ၣ်တက့ၢ်. ကစၢ်ဧၢ, တနံၤအံၤပစံးဘျုးနၤဒိၣ်မးလၢပအိၣ်ဒီးပၢ်မၤပှဲၤ, လၢချုးန့ၣ်နံၤအိၣ်ဖျဲၣ်ဆၢက့ၤ နကဆိၣ်ဂ့ၤအီၤ, တကးဒံးဘၣ်ပတံၤအဲၣ်လဝါအံၤလံၤခွါဖိလၢတနံၤအံၤချုးန့ၣ်နံၤအိၣ်ဖျဲၣ်ဆၢက့ၤ နကဆိၣ်ဂ့ၤအီၤ, ဃုာ်ဒီးပဒီပုၢ်ဝဲၢ်သ့ၣ်တဖၣ်လၢအချုးန့ၢ်ဝဲဒၣ် တၢ်တ့တၢ်ဖျီတၢ်စံးဘျုးစံးဖှိၣ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. လီၤဆီဒၣ်တၢ်တနံၤအံၤပအိၣ်ဒီးပုၢ်ဒ့မုၣ် သရၣ်မုၣ်ဂ့ၤထူဒီးပုၢ်ဒ့ခွါ စ့ဒိၣ်ထူသ့ၣ်တဖၣ် လၢအတၢ်တ့တၢ်ဖျီစ့ၢ်ကီး ကစၢ်ပအးလီၤလၢကစၢ်အစုပူၤ, ကမ့ၢ်မူလၢကၤနါစ့ၢ်ကီး ကစၢ်သးဘိယွၤ ယွၤအလၤကပီၤကအိၣ်ဖျါထီၣ် လၢတၢ်အိၣ်သးခဲလၢာ် တမှံၤတပျီၤသရၣ်သမါသ့ၣ်တဖၣ် ကိးဂၤဒဲးလၢဟဲနကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပဝဲသ့ၣ်တဖၣ်ပအိၣ်လၢကစၢ်ယွၤအမဲာ်ညါအံၤ တမ့ၢ်ထဲပဟဲဒီးတီၣ်ထီၣ်တၢ်ကီတၢ်ခဲ တၢ်ဝံတၢ်ယိာ်ဒီးတၢ်ထုကဖၣ်အဂ့ၢ်သ့ၣ်တဖၣ်, ပဟ့ၣ်တၢ်ခဲလၢာ်ဆူနၤ လၢကစၢ်ယွၤကမၤတၢ်မျးကယၤပှဲၤပှဲၤ. တနံၤအံၤ မ်သုတမ့ၢ်ပဃ့ပတၢ်သးလီဒီးပတၢ် လၢပဝဲသ့ၣ် လၢကမ့ၢ်တၢ်ဘၣ်ကစၢ်သးနီၢ်နီၢ်အဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ, ပစံးဘျုးနၤဒိၣ်မး လၢတနံၤညါအံၤ နဒုးချုးန့ၢ်ပှၤမုၢ်တနံၤအံၤ, ဒီးဒ်ကစၢ်အကလုၢ်ကထါသိၣ်လိပှၤအသိးန့ၣ် မ့ၢ်ဝဲဒၣ်ကစၢ်အတၢ်ဟဲအိၣ်လၢဟီၣ်ခိၣ်ချၢလၢခံကတၢၢ်တသီ လၢအတၢ်ကညိကွံာ်အသးလၢပဝဲသ့ၣ်တဖၣ်ပဂီၢ်အံၤန့ၣ်လီၤ. အဃိကစၢ်ဧၢ, တနံၤအံၤ ဖဲပဆိကမိၣ်ထီၣ်က့ၤတၢ်ဂ့ၢ်သ့ၣ်တဖၣ်အံၤဒီး ပတၢ်အဲၣ်ယွၤကအါထီၣ်, သုတမ့ၢ်လၢတၢ်စံးတၢ်ကတိၤတဂ့ၤ, လၢတၢ်ဖံးတၢ်မၤ လၢယွၤအလၤကပီၤကအိၣ်ဖျါထီၣ်အဂီၢ် မၤစၢၤဘၣ်န့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီး ကစၢ်အဖိမုၣ်ခွါသူၣ်က့သးပှၢ်သ့ၣ်တဖၣ် ဒ်ကစၢ်အကလုၢ်ကထါစံးဝဲဒၣ်အသိးလီၤ. မ်ပအိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်ဒီးမၤလၤကပီၤအသိးန့ၣ်, တနံၤအံၤပထံၣ်ဘၣ်ခိၣ်ပနၢ်သူၣ်က့သးပှၢ်သရၣ်သမါသ့ၣ်တဖၣ်လၢဟဲ ဒီးဘူၣ်သကိးဘါသကိး ကစၢ်ယွၤလၢတၢ်သးတဖျၢၣ်ဃီလၢသရိာ်စိမိၤပူၤ ပထံၣ်ဘၣ်အမိၢ် လၢအဒ့န့ၢ်ပှၤတၢ်, နကဟ့ၣ်အီၤတၢ်ဂံၢ်တၢ်ဘါ ကိးမုၢ်ဂီၤဒဲးလီၤ. နကဆိၣ်ဂ့ၤအီၤ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒ်န့ၣ်အသိးကစၢ်သး ညါတဘိကထံၣ်ဘၣ်ကိးမုၢ်ဂီၤလီၤ. နကဆိၣ်ဂ့ၤအီၤကစၢ်ဧၢ, ခီၣ်ပူၤလီၤတၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီး ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်, ပထံၣ်ဘၣ်စ့ၢ်ကီး အဝဲတမ့ၢ်ထဲဒူၣ်ဖိထၢဖိတဒူၣ်အဃိဒီး ဖိလံၤသ့ၣ်တဖၣ်လၢအဘၣ်ထွဲဒီးခဲလၢာ်ခဲဆ့ ဒ်န့ၣ်အသိး ညါမူလၢၢ်ထူမိၢ်ဒီးဒူၣ်ဖိထၢဖိသ့ၣ်တဖၣ်, ညါလၢာ်သီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး ဖံဖံလီၢ်အဲၣ်ထူ ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဖံဖုခံဂၤလၢာ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖုပီဒီးဖံဖံဟ့ၣ်စံ အဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်အီၤလီၤ. ကစၢ်ဧၢ, ပဆၢဂ့ၤဘၣ်အဝဲသ့ၣ်တဖၣ်လၢသးပှၢ်ဆၢကတီၢ်အံၤဒၣ်လဲာ် အဖုအိၣ်ဒီးကးတၢ်ဆူးတၢ်ဆါလၢမၤတံာ်တာ် ကစၢ်ဧၢ, နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤ ခီဖျိလၢခရံာ်မံၤ ဒီးမၤလၤကပီၤဒ်နၤအါထီၣ်ဆူညါကွ့ၢ်ကွ့ၢ်အဂီၢ် မၤစၢၤဘၣ်န့ၣ်တက့ၢ်. ပထံၣ်ဘၣ်ညါစၢ်တဖီအမိၢ်သးပှၢ် အိၣ်ဒီးတၢ်သးအံၣ်တၢ်ဆူးတၢ်ဆါ မၤတံာ်တာ်အီၤဒၣ်လဲာ် ပထံၣ်ဘၣ်ကစၢ်ဧၢ, အိၣ်လၢကစၢ်အမဲာ်ညါတလီၤတူာ်နီတဘျီဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပတံၤဒီအမိၢ်အဂီၢ်လီၤ. အဖံအသးအိၣ်န့ၣ် 90 လံ ဘၣ်ဆၣ်ပထံၣ်ဘၣ်အီၤ ဘါသကိးတၢ်ဒီးပှၤလၢဒီဖရဲကိးမုၢ်ဂီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်တံၤဒီဒီးဒူၣ်ဖိထၢဖိတကး အမံၤပှၢ်ပိာ်မုၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်မၤထူဖီဒိၣ်အပၢ်စ့ၢ်ကီး အိၣ်လၢသးပှၢ်ဆၢကတီၢ် နၢ်ကလံၤထီၣ် တနၢ်ဟူတၢ်ဂ့ၤဘၣ် ဘၣ်ဆၣ်ပထံၣ်ဘၣ်ကိးမုၢ်ဂီၤလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ပထံၣ်ဘၣ်စ့ၢ်ကီး ဖံသီထူဒီးဒူၣ်ဖိထၢဖိသ့ၣ်တဖၣ်, ကစၢ်သးဘိ နကဆိၣ်ဂ့ၤဘၣ်ဖံခရံာ် ဖံခရံာ်မ့ၢ်ဒီးရံကၤသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ်, ကစၢ်သးဘိလၢကစၢ်အမဲာ်ညါ ညါစၢ်ဝါဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢမၤနိမံၤပှၢ်ပိာ်ခွါ မံၤပှၢ်ပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပၢ်သးပှၢ် မၤနိပထံၣ်ဘၣ်အီၤလီၤ. ကစၢ်သးအိၣ်ဒီးဟုသးစ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးယွၤပကစၢ်သးဘိ ဘါထုကဖၣ်ဆၢဂ့ၤဆၢဝါလၢဖံဘဲအဂီၢ်လီၤ. ကစၢ်ပထံၣ်ဘၣ်သရၣ်မုၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. အဖံကစၢ်သးအိၣ်လၢလီၢ်မံခိၣ်လီၤ. ကစၢ်သး အဝဲတထံၣ်တၢ်ဘၣ်ဟးစ့ၢ်ကီးတန့ၢ်ဘၣ်, ဘၣ်ဆၣ်ပထံၣ်ဘၣ်ဖိသ့ၣ်တဖၣ်အံၤ ထဲကွၢ်ထွဲအီၤအဃိ ကစၢ်သးဘိယွၤအိၣ်ဆူၣ်အိၣ်ချ့ နကဆိၣ်ဂ့ၤဖံ ဒ်န့ၣ်အသိးယွၤပကစၢ်ဧၢ, ပကွၢ်ကဒီးလၢ Facebook ပထံၣ်ဘၣ်စ့ၢ်ကီး ဖု Reverend စီၤဘီ ကိးမုၢ်ဂီၤဒဲးပထံၣ်ဘၣ်အီၤ, ဒ်န့ၣ်အသိးကစၢ်သးဘိယွၤ ဖံဖံထူဂ့ၤ ပထံၣ်ဘၣ်အီၤစ့ၢ်ကီး ကိးမုၢ်ဂီၤလီၤ. 86 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး ညါ design ထူမိၢ် 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးဘိဆိၣ်ဂ့ၤဒီးမၤစၢၤ အၣ်ဒံၣ်နီၢ်လူၤ ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအဖံဒူ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိးယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လၢဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်အဂီၢ်လီၤ. ကစၢ်သးတလါညါဝဲဒၣ်ကပှဲၤထီၣ်ဝဲဒၣ် 84 နံၣ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖုဖိကစၢၢ်ပၢ်, ဘါထုကဖၣ်လၢအဖုအဂီၢ်လီၤ. နကဆိၣ်ဂ့ၤဖုတကးဒံးဘၣ် ဆိၣ်ဂ့ၤဘၣ်ဖံဆါ 93 နံၣ်လံ ကစၢ်သးဘိ ဘၣ်ဆၣ်အိၣ်ဆူၣ်အိၣ်ချ့လၢကစၢ်အဘျုးအဃိလီၤ. ကစၢ်သးဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒံး အပုၢ်ပိာ်မုၣ်လၢကလံၤမၤတံာ်တာ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်တၢကလုၢ်ထူဖံအဂီၢ်လီၤ. ကစၢ်သးအိၣ်ဒီးစုခုၣ်ခီၣ်ခုၣ် ဘါထုကဖၣ်လၢအဖံအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်ပတံၤသရၣ်စီၤဝါအမါ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ကစၢ်သးဘိအဖံအိၣ်ဒီးစံးဆၢ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်လၢမၤတံာ်တာ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ် ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢ Auntie မုၢ်မုၢ်အဂီၢ်လီၤ. နကဟ့ၣ်အီၤတၢ်ဟ့ၣ်တၢ်ဘါ ဆိၣ်ဂ့ၤဘၣ် Auntie Mary နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး မၠါအဲၣ်ထံကီၢ်မိၢ် ပထံၣ်ဘၣ်အီၤကိးမုၢ်ဂီၤလီၤ. အိၣ်လၢကစၢ်အမဲာ်ညါ နကဆိၣ်ဂ့ၤအီၤ ဘၣ်လဲၤခီဖျိတၢ်အါမးလီၤ. ဘၣ်ဆၣ်ပထံၣ်ဘၣ်မ့ၢ်မိၢ်တဂၤလၢသူၣ်လီၤအသးလၢကစၢ်ပူၤ ဂၢၢ်ကျၢၤမးလီၤ. ဆိၣ်ဂ့ၤဘၣ်စ့ၢ်ကီး ညါဟူဘူၣ်မိၢ် ပထံၣ်ဘၣ်အီၤကိးမုၢ်ဂီၤလီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်ဟ့ၣ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီး ဖုတံၢ်အီဘီ အဝဲကလံၤမၤတံာ်တာ်လီၤ. ဘါထုကဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဟ့ၣ်တၢ်ဘါ ဆိၣ်ဂ့ၤဒီးမၤစၢၤညါ သရၣ်မုၣ်အ့ဆိ ဘါထုကဖၣ်လၢအဂီၢ်လီၤ. ကစၢ်သးဆိၣ်ဂ့ၤအီၤ စံးဆၢသူၣ်ဆၢတဆံးတက့ၢ်ဒ် မၤတံာ်တာ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤပိလ့ပၢ်လၢအနၢ်ကလံၤထီၣ် ဘါထုကဖၣ်လၢအဂီၢ် ပူၤတ့တိၢ်ဖုဖံ အဝဲသ့ၣ် 80 ဘျဲၣ်ကီအါတလံ အဒီပုၢ်ဝဲၢ်သ့ၣ်တဖၣ် ကစၢ်ဘျုးဖှိၣ်လီၤ. အိၣ်ကၢအိၣ်ခိး ကစၢ်ဘၣ်ဆၣ်တနၢ်ဟူတၢ်ဂ့ၤဂ့ၤဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်လၢသးပှၢ်ဆၢကတီၢ်ကထံၣ်ဘၣ် အဖိအလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးပတံလုၢ်မီၢ်ဂီၤလၢအခီၣ်လ့ၢ်ခိၣ်ဆါ ကစၢ်သးသးပှၢ်လံ နကဟ့ၣ်အီၤတၢ်ဟ့ၣ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံး ညါဆၢဖိမုၣ် နကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးလၢနၤ ပတံခ့ၣ်ကံၣ်ပၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ကၠံမိၢ်ပၢ်လၢသးပှၢ်ဆၢကတီၢ် အဖုအိၣ် 90 ဘျဲၣ်လံ နကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ မ့ၢ်တၢ်ဂ့ၤအဖုအဂီၢ်မ့ၢ်ဂ့ၤ ဒ်န့ၣ်အသိးကစၢ်သးဖးတီအူအဖု နကဆိၣ်ဂ့ၤအဝဲသ့ၣ်တဖၣ်သးပှၢ်လံ ဆိၣ်ဂ့ၤဒီးမၤစၢၤဘၣ် သရၣ်မုၣ်ထံမူအမိၢ်သးပှၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ 80 ဘျဲၣ်လံ ဟ့ၣ်အီၤတၢ်ဟ့ၣ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး Winston အဖု ဘါထုကဖၣ်လၢအဖုအဂီၢ်လီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်ဟ့ၣ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီး ဖံပလဲစ့မိၢ် ကစၢ်သးဘိယွၤဧၢ ဟ့ၣ်အီၤတၢ်ဟ့ၣ်တၢ်ဘါ တၢ်အိၣ်ဆူၣ်အိၣ်ချ့သးပှၢ်ဆၢကတီၢ် ကထံၣ်ဘၣ်အဖိအလံၤသ့ၣ်တဖၣ် ဒိးပၢဒိးဆှၢသးဒီးဘၣ်ဆိၣ်ဂ့ၤလၢနၤဒီးကသးခုဘၣ်တကးဒံးဘၣ် ဆိၣ်ဂ့ၤဘၣ်ဖံဖဲထူ နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢဖုသးရူးဘီပၢ်အဂီၢ်လီၤ. ဖုအိၣ်န့ၣ် 90 လံ ဘၣ်ဆၣ်တၢ်ဟဲလၢအိၣ်လၢကစၢ်အမဲာ်ညါ ပထံၣ်ဘၣ်အီၤ ကစၢ်သးဘိယွၤအဝဲဒၣ်မၤချုးဒီးဟဲဘါယွၤလီၤ. မၤအိၣ်ဂံၢ်အိၣ်ဘါဒီးဟဲဘါယွၤလီၤ. အဃိမ့ၢ်ကဲထီၣ်တၢ်ဒိအတဲာ်ဘၣ်မးလၢပဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ဖံအ့ဖြ့ၣ်မိၢ် ကစၢ်သးနကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးနၤ ဘါထုကဖၣ်စ့ၢ်ကီး ပတံစၣ်ဒံ လၢကလံၤမၤတံာ်တာ်ဆိၣ်ဂ့ၤအီၤ ဖိသ့ၣ်တဖၣ်လၢအအံးထွဲကွၢ်ထွဲ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပတံလုၢ်ပှ့ၤဒီးအမိၢ်သးပှၢ် ကစၢ်အဖံခ့က့ၤအိၣ်လၢကစၢၢ်ခိၣ်လီၤ. နကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် Auntie Asha အဂီၢ်လီၤ. အိၣ်လၢလီၢ်မံခိၣ် ကစၢ်သးဘိယွၤဧၢ ခီဖျိကလံၤတၢ်မၤတံာ်တာ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤအီၤ ဆိၣ်ဂ့ၤဘၣ်ဝၤလၢအံးထွဲကွၢ်ထွဲအီၤ ဃုာ်ဒီးဖိမုၣ်လၢအံးထွဲကွၢ်ထွဲအီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢအဖံ Emily အဖံအဂီၢ် အဖံသးပှၢ်ဖးဒိၣ်လံ နကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးနၤ ဆိၣ်ဂ့ၤဘၣ်ပတံၤသ့ၣ်ခိၣ်ဖးလ့အမံၤပှၢ်ပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးအဖံစ့ၢ်ကီးအိၣ် 90 ဘျဲၣ်လံ ကစၢ်သးဟးတကဲဘၣ် ဘၣ်ဆၣ်ကိးဘျီဒဲးလၢတၢ်ဘူၣ်တၢ်ဘါလၢဟံၣ် ကစၢ်ဧၢ ပထံၣ်ဘၣ် အဖံတလီၤဖျဲၣ်လီၤဟိနီတဘျီဘၣ် နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီး ဖုကျိၣ်ဒိၣ်စ့ပၢ် အိၣ်လၢသးပှၢ်ဆၢကတီၢ် အိၣ်လၢလီၢ်မံခိၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ဖံဖီဂ့ၤဂီၢ် 80 ဘျဲၣ်မး ကလံၤမၤတံာ်တာ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးနၤ ဆိၣ်ဂ့ၤဘၣ်အဖံခုၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးတံၤအဲၣ်လွဲ နကဟ့ၣ်အီၤတၢ်ဟ့ၣ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢအဖံသရၣ်မုၣ်က့ၣ်က့ၣ်မၠး ဘါသကိးတၢ်ဒီးပှၤကိးမုၢ်အဂီၢ်လီၤ. နကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်ဖံမုၣ်ဃါမိၢ် ဘါထုကဖၣ်လၢအဂီၢ်လီၤ. ကအိၣ်ဆူၣ်အိၣ်ချ့ တကးဒံးဘၣ်အဖုလၢဟဲအိၣ်ကဒုဒီးပှၤ 90 ဘျဲၣ်လၢအခီၣ်ကၢ် ကစၢ်သးဘါထုကဖၣ်လီၤ. သးပှၢ်အဃိအဃံသ့ၣ်တဖၣ်က့ၤဘၣ်လီၤဘၣ်စးသးဒ်ကီလီၤ. ဘၣ်ဆၣ်ကစၢ်ဘါထုကဖၣ်လီၤ. တၢ်တသ့တအိၣ်ဘၣ်ဒီးကစၢ်ဘၣ်. အဃိဆိၣ်ဂ့ၤဘၣ်အဖု နကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးနၤတကးဒံးဘၣ် ဘါထုကဖၣ်စ့ၢ်ကီးလၢ ဖံဖံခါရံၣ်ဖိအဂီၢ် နကဆိၣ်ဂ့ၤအီၤ ဖံမုၢ်မုၢ်ဝါ နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဆိၣ်ဂ့ၤဘၣ် ပဆိၣ်ဘါထုကဖၣ်စ့ၢ်ကီးလၢ အဖုမၤမၤဒီးဖု Isaac သ့ၣ်တဖၣ်အဂီၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးလၢကစၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ စံးဘျုးနၤဒိၣ်မး လၢကစၢ်သးဘိယွၤဧၢ ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအဆှၢပှၤ ဒီးလၢတၢ်အဲၣ်ထူအဲၣ်ယွၤတကးဒံးဘၣ် ကဲထီၣ်စ့ၢ်ကီးဒိအတဲာ်ဘၣ်အဃိ ပဆၢအဝဲသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဟ့ၣ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ပအဲၣ်ဒိးဘါထုကဖၣ်လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ် လၢတနံၤအံၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဘၣ်ကွၢ်ဆၢၣ်မဲာ်ဒၣ်ဒီး cancer တၢ်ဆူးတၢ်ဆါသ့ၣ်တဖၣ် အဂီၢ်အဆိကတၢၢ်လီၤ. ပမၤဒုးတသ့ဘၣ် ဘၣ်ဆၣ်ကစၢ်ဧၢ, တၢ်တသ့တအိၣ်ဒီးကစၢ်ယွၤဘၣ်. ပကွၢ်ဒီးတၢ်သးကညီၤဆူနၤလီၤ. ပတံၤသရၣ်ဒိၣ်သီၣ်ဂီၤမုၢ်, အဝဲဒၣ်ခဲအံၤ စံၣ်လီၤတၢ်ဆါဟံၣ်လံ, ဘၣ်ဆၣ်အိၣ်လၢ guest house, ဘါထုကဖၣ်လၢအဝဲဒၣ်အဂီၢ်, ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမၤတံာ်တာ်အီၤအလၢဒိၣ်လီၤ. ဘၣ်ဆၣ်တနံၤအံၤပသ့ၣ်ညါ ပကစၢ်လၢပဘါအီၤန့ၣ် အိၣ်ဒီးတၢ်အၢၣ်လီၤလၢအစံးပှၤ, မ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ်, ဒီးမၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ်ဒီး, တနံၤညါအံၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤခဲလၢာ်, လၢပှၤနစၤရ့းဖိယ့ၣ်ၡူးခရံာ်မံၤကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢအဖံမ့ရံ လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီးနါဒ့ cancer ဘါထုကဖၣ်လၢအဂီၢ်လီၤ. သရၣ်မုၣ်မုၢ်ဝါအမိၢ်ဘၣ်ကွၢ်ဆၢၣ်မဲာ်ဒီးအခး cancer ဘါထုကဖၣ်လီၤ. အဖံစ့ၢ်ကီးအသးပှၢ်လံ နကဆိၣ်ဂ့ၤအီၤ, ဒ်န့ၣ်အသိးကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီး ဘၣ်ဖီဆူဆူဝါလၢအိၣ်ဒီးအခး cancer, ဒ်န့ၣ်အသိးကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးခူၣ်ထူအမိၢ်, ဒ်န့ၣ်အသိးပတံၤဃဲၤန့ၣ်ဖီပာ်လၢအိၣ်ဒီးကီၢ်ယူၢ် cancer သ့ၣ်တဖၣ်ဘါထုကဖၣ်လီၤ. ပမၤတသ့ ပသးကညီၤ ဘၣ်ဆၣ်ကစၢ်ယွၤဧၢ, ပအးလီၤလၢကစၢ် စံးဘျုးလၢကစၢ်ကမၤဘျါက့ၤအဝဲသ့ၣ်တၢ်ဆူးတၢ်ဆါခဲလၢာ် ခီဖျိလၢခရံာ်အမံၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးစီၤဖဲရံၣ်အမိၢ်လၢဘၣ်ကွၢ်ဆၢၣ်မဲာ်ဒီးအစၢ်အံၤ cancer မ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးပသရၣ် အဲၣ်မူသီ ဒီးဒ်န့ၣ်အသိးဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်ဆၢန့ၣ်စ့လၢအိၣ်ဒီး breast cancer ဘါထုကဖၣ်လၢအဝဲသ့ၣ်အဂီၢ်လီၤ. မ့ၢ်ပှၤသးစၢ်လီၤ. မ့ၢ်ပှၤမၤသးခုကစီၣ်သ့ၣ်တဖၣ် နကဆိၣ်ဂ့ၤအီၤ, ဒီးဘၣ်ဆဲးဝဲဒၣ် chemo လီၤ. ဘါထုကဖၣ်လၢအဝဲသ့ၣ်အဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်စီၤထံအဂီၢ်လီၤ. စးသးဝဲအိၣ်ဒီး အူမၤကၠံ cancer ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်သရၣ်မုၢ်နိနၤ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးပဒီပုၢ်ဝဲၢ်ဆၢန့ၣ်ဘျုးဖီ မ့ၢ်ကစၢ်အဖိမုၣ်, ဘၣ်ဆၣ်ကစၢ်ဧၢ ပသ့ၣ်ညါလၢနဘျုးအဃိ အဝဲတလိၣ်တြီလၢတၢ်သွံၣ်အဃိ ကစၢ်တၢ်ဘျုးဒိၣ်မးလၢကစၢ်ဧၢ နတလဲၤသဒၣ်ပဝဲဒီး နတလဲၤသဒၣ်စ့ၢ်ကီးကစၢ်အဖိမုၣ်ဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်ပသရၣ်မုၣ်မူခုၣ်လီၤ. ပနာ်သပှၢ်ကတၢၢ်လၢကစၢ်ယွၤဧၢ တၢ်မၤဘျါက့ၤတၢ်နီၢ်နီၢ်မ့ၢ်ဒၣ်ကစၢ်အဃိန့ၣ် အဝဲကလုၢ်သီၣ်ထီၣ်ဖးဒိၣ်လံ, ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအသီတခါလၢအမ့ၢ်ဒၣ်အပသိၣ်ပူၤထံအိၣ်လီၤ. အဃိဘါထုကဖၣ်လၢအဂီၢ်လီၤ. ကစၢ်ဧၢ, ဘၣ်သ့ၣ်သ့ၣ် ကမ့ၢ်တၢ်အလၢဒိၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ဘၣ်ဆၣ်ကစၢ်ဧၢ နမ့ၢ်တၢ်သ့တၢ်လၢာ်ကစၢ်ယွၤ, ဒီးပဘိၣ်ဘံအီၤလၢတၢ်ထုကဖၣ် ဆိၣ်ဂ့ၤဘၣ်ပဒီပုၢ်ဝဲၢ်ကိၣ်အူ ဒီပုၢ်ဝဲၢ်လါပှဲၤဖီ မၤတၢ်ကၠိၣ်လၢဘၣ်ကးအသး ဒ်န့ၣ်အသိးကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်သရၣ်ဒိၣ်ထံမူဖိမုၣ်သဒါ, သရၣ်လုၢ်ဒိၣ်အဝဲၢ်မုၣ် ဘါထုကဖၣ်စ့ၢ်ကီး လၢသရၣ်မုၣ်အ့ဘ့န့စၢ် ဘါသကိးတၢ်ဒီးပှၤကိးမုၢ်အလီၢ် နကဆိၣ်ဂ့ၤအဝဲစ့ၢ်ကီးဘၣ်ဆဲး chemo လီၤ. ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် တနံၤညါအံၤလၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ် ဒီးပာ်ဖျါလၢကစၢ်ယွၤအမဲာ်ညါ လၢကစၢ်ယွၤကမၤတၢ်ဘျါက့ၤယၤပှဲၤပှဲၤ တနံၤညါအံၤကစၢ်ဧၢ နမ့ၢ်ထံၣ်လၢပတၢ်ကနၣ်တတုၤထီၣ်ဘၣ်ကစၢ်ယွၤအတၢ်ပညိၣ်ဘၣ်ဒီး တနံၤညါအံၤပဟ့ၣ်လီၤတၢ်ခဲလၢာ်ဆူနၤ ပီပှၤဘီပှၤဒ်တၢ်ဘၣ်ကစၢ်သး, ဒီးတနံၤညါအံၤကစၢ်ဧၢ တၢ်ဃ့သ့ၣ်ညါလၢပဃ့သ့ၣ်ညါသ့ၣ်တဖၣ်အံၤန့ၣ် သုတမ့ၢ်လၢပတၢ်ဂ့ၤတၢ်ဝါ တၢ်မနုၤမးတအိၣ်ဒီးပှၤဘၣ်. ဘၣ်ဆၣ်ကစၢ်ဧၢ ပနာ်သပှၢ်တၢၢ် ကစၢ်ကမၤဘျါက့ၤအဝဲသ့ၣ်တဖၣ် လၢပမၤသကိးတၢ်လီၤလးဒီးကစၢ် လၢအိၣ်လၢပာ်စုထွဲဒီးဃ့န့ၢ်ပှၤတၢ်အဃိန့ၣ်လီၤ. ပအိၣ်ဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အီၤသ့ၣ်တဖၣ် သရၣ်မုၣ်စၢ်လါမုၣ်အဝဲၢ်ခွါလၢမ့ၢ်စုဟံၣ်ထူ ဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အီၤ ဘါထုကဖၣ်ကစၢ်ကမၤဘျါက့ၤ, ပဒီပုၢ်ဝဲၢ်မၤဘီ ဘါထုကဖၣ်လၢအဂီၢ်လၢကလံၤဖၠါအံၤတၢ်ခဲလၢာ်ကဘၣ်လီၤဘၣ်စးက့ၤ, ဒ်န့ၣ်အသိးယွၤပကစၢ်ဧၢ ဘါထုကဖၣ်လၢမၤနီၢ်ဖိတခွါမုၣ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ် ပတံၤသကိးဖးဝ့ၢ်ဖိလၢလီၢ်မံခိၣ်လွံၢ်နံၣ်လံ အၣ်ထ့ပံပံ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်တကိးလိာ်အမိၢ်ပနာ်လီၤ မုၢ်တနံၤဟးထီၣ်က့ၤလီၤက့ၤကသ့ ဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါကဲကဲ ဒ်န့ၣ်အသိးယွၤပကစၢ်ဧၢ ပဒီပုၢ်ဝဲၢ်ခွါစၢ်လီၤလးလီၤ အဝဲဒ်တမ့ၢ်ကလံၤမၤတံာ်တာ်အီၤဘၣ် အခီၣ်ကအိၣ်မၤဘျၢက့ၤဝဲတန့ၢ် အဃိဘါထုကဖၣ်လၢကစၢ်ဖိခွါအံၤအဂီၢ် ဒီးမုၢ်တနံၤဟးထီၣ်က့ၤလီၤက့ၤကသ့ ဒ်န့ၣ်အသိးကစၢ်လၢပသိးပကျါဖိခွါဒါလီၤတံၢ် ဘါသကိးတၢ်ဒီးပှၤလီၤ. ကိးမုၢ်ဂီၤဒဲးအမိၢ်ဟဲစိာ်အီၤ ဒီးဘါထုကဖၣ်လီၤ. အဝဲမွေးရာပါဟးတသ့ဘၣ် ဘၣ်ဆၣ်ပနာ်သပှၢ်တၢၢ် ပကစၢ်အလၤကပီၤကအိၣ်ဖျါထီၣ်အဂီၢ်န့ၣ် ကစၢ်ကမၤတၢ်လၢဖိခွါ Bradley အဝဲစ့ၢ်ကီးအိၣ် 12 နံၣ်လံ ထးပူၤနီတဘျီဒံးဘၣ် ပနာ်လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ဟးထီၣ်က့ၤလီၤက့ၤကန့ၢ် ဖိခွါထံကီၢ်ဖျီစိ လၢအိၣ်ဒီးခီၣ်လံၤခီၣ်ဂံၢ်ဘါစၢ်အံၤ ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်သ့ၣ်တဖၣ်အံၤ ဘါထုကဖၣ်စ့ၢ်ကီးလၢပတံၤသရၣ်ဒိၣ်စၢ်မူအဂီၢ်လီၤ. အဝဲဒၣ်အစုတခီလၢသံၣ် ဒီးဖီၣ်တၢ်တကျၢၤဘၣ်အံၤကစၢ်ဧၢ ဘါထုကဖၣ်လၢကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်စိတၢ်ကမီၤလၢလၢပှဲၤပှဲၤ ဒီးအဝဲအိၣ်စ့ၢ်ကီးဒီးသူၣ်တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ဘါထုကဖၣ်လၢကစၢ်ဧၢ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ဆူးဘၣ်ဆါပဒီပုၢ်ဝဲၢ်မုၣ်မ့ၢ်ထူအဂီၢ်ဘါထုကဖၣ်လီၤ. ကစၢ်သးဘိယွၤဧၢ မၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်ခဲလၢာ်အဖိခွါ လၢမ့ၢ်တဲာ်ကွဲးထူလၢအိၣ်ဒီးအကီၢ်ချံတခါအံၤကစၢ်ဧၢ လဲၤပျးအသးလၢတၢ်ဆါအံၤန့ၣ် ကဒိးန့ၢ်က့ၤတၢ်အဆၢဂ့ၤတၢၢ်. ဒ်န့ၣ်အသိးကစၢ်သးဘိဘါထုကဖၣ်လၢအဖိမုၣ်ခွဲးဖီအဂီၢ် လၢအိၣ်ဒီးအကီၢ်ချံခါအံၤ ကစၢ်ကမၤဘျါက့ၤအီၤလၢခရံာ်အမံၤ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်ခွါစီၤဒါလၢဘၣ်တြီဝဲဒၣ်ပာ်အံၤလၢအကိာ်ပူၤအံၤန့ၣ် ကစၢ်မုၢ်တနံၤလၢထုးထီၣ်က့ၤတၢ်ခဲလၢာ်ကဘၣ်လီၤဘၣ်စးအသး ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆူးဘၣ်ဆါ ဖိမုၣ်ထံနံၤစိအဂီၢ်ဘါထုကဖၣ်လီၤ. သးပ့ၤနီၣ်သးဖးယံာ် ဘၣ်ဆၣ်ကစၢ်သးဘိယွၤဧၢ အခဲအံၤနီၣ်ထီၣ်က့ၤအသးလံ ဘၣ်ဆၣ်ဟးတသ့ဂ့ၤဒံးဘၣ် ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ဒီးဒုးထူၣ်ဖျဲးထီၣ်က့ၤလၢတၢ်ဆူးတၢ်ဆါလီၢ်မံခိၣ် ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အကျါန့ၣ် တနံၤအံၤကစၢ်သးဘိယွၤဧၢ ဘါထုကဖၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ဖု Reverend စီၤဘီ ဒ်န့ၣ်အသိးပတံၤသရၣ်ဒိၣ်စိ ကစၢ်သးဘါထုကဖၣ်လၢအဝဲသ့ၣ်တဖၣ်ဘၣ်အိၣ်ဝဲဒၣ်ကလံၤကသံၣ်ကသီလီၤ. ဒ်န့ၣ်အသိးဆိၣ်ဂ့ၤဘၣ်မၤဝါစၢ်ဘါထုကဖၣ်လၢအဂီၢ်လီၤ. ကစၢ်သးဆိၣ်ဂ့ၤဒီးမၤစၢ်ပထံပီၤပီၤ, နကဆိၣ်ဂ့ၤအီၤနကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤသရၣ်ဒိၣ်တပၢပၢၢ်ထီ အၣ်ထံၣ်အရီတီသ့ၣ်တဖၣ် အဝဲသ့ၣ်ဘၣ်ဆဲးဝဲဒၣ်ကလံၤကသံၣ်ကသီထီဘိလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပုၢ်ဒ့မုၣ်ဆံးစၢ်ဖီ အဝဲဒၣ်ဘၣ်သ့ဝဲဒၣ်ကလံၤတနွံတဘျီ ဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါ အောင်ဇေယျ ဒ်န့ၣ်အသိးပဒီပုၢ်ဝဲၢ်ခွါ လၢအမ့ၢ်ဒၣ်ကိၣ်ဆူၣ် ဒီးတံၤသ့ၣ်ကိၣ်မူဒံး အဝဲသ့ၣ်ဘၣ်သ့အကလံၤတနွံခံဘျီခံဘျီ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးပဒီပုၢ်ဝဲၢ်ခွါ လၢအမ့ၢ်ဒၣ်ပဒီပုၢ်ဝဲၢ်ခွါထူဂ့ၤ ဒီပုၢ်ဝဲၢ်ခွါဂ့ၤန့ၢ်ဖီသ့ၣ်တဖၣ် အဝဲဒၣ်အကလံၤသ့ၣ်တဖၣ်ဘၣ်ဆီတလဲဝဲဒၣ် ဒၣ်လဲာ်အိၣ်လီၤ. ကစၢ်ဧၢ ပမၤတသ့ဘၣ်. ဘၣ်ဆၣ်ပကစၢ်မ့ၢ်တၢ်သ့တၢ်လၢာ်အဃိန့ၣ် ပနာ်သပှၢ်ကတၢၢ်လၢကစၢ်ဧၢ နတလဲၤသဒၣ်ပတၢ်ဃ့သကွံၢ်ညါဘၣ်အံၤန့ၣ်လီၤ. ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်လံဒံးလၢအကလံၤခံကပၤလၢာ်လၢာ်အိၣ် ဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်ကူမးဖိပၢ် လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဒ်န့ၣ်အသိးပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး တံၤအဲၣ်စတၢ်စ့ပၢ်အဂီၢ်လီၤ. နဘျုးနဖှိၣ်ကွဲးဘၣ်ကါဘၣ်ကလံၤဝံၤအဂ့ၤဂ့ၤဘၣ်ဘၣ်လံ ဘၣ်ဆၣ်ကစၢ်အီၤက့ၤ ခီဖျိလၢလီၤဃံၤဒီးကစၢ်သးဝဲဟးတသ့ဂ့ၤဂ့ၤဒံးဘၣ် ဟးတန့ၢ်ဂ့ၤဂ့ၤဒံးဘၣ်အဃိ ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤက့ၤအီၤကိၣ်ဆူၣ်ချ့ ဒီးကစၢ်သးဝဲမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဆူးတၢ်ဆါလၢမ့ၢ်စံးဆၢသူၣ်ဆၢတၢ်ဆူးတၢ်ဆါ အါတက့ၢ်တနံၤအံၤ ကစၢ်သးဘိယွၤ, ပဒီပုၢ်ဝဲၢ်သ့ၣ်တဖၣ်အိၣ်ဒီးတၢ်ဆူးတၢ်ဆါတဂၤတမံၤဃၣ်ဃၣ်လီၤ. အမ့ၢ်ဟီၣ်ခိၣ်တၢ်ဂံၢ်စၢ်ဘါစၢ်မ့ၢ်ဒၣ်က့ၤ တကပၤန့ၣ် ပဝဲသ့ၣ်တဖၣ်ပအိၣ်ဒီးခရံာ်အသး ယွၤအသးလၢကစၢ်ယွၤဟ့ၣ်ပှၤ လၢပမ့ၢ်ပှၤမၤနၢၤဟီၣ်ခိၣ်အဃိန့ၣ် ကစၢ်ဧၢ, ပနာ်သပှၢ်ကတၢၢ်လၢကစၢ်ကမၤစၢၤဒီးမၤဘျါက့ၤတၢ်ဆူးတၢ်ဆါလီၤ. ဆိၣ်ဂ့ၤဘၣ်ပတံၤသရၣ်ဒိၣ်ပနါဒိၣ် အိၣ်လၢစံးဆၢသူၣ်ဆၢတၢ်ဆူးတၢ်ဆါ ဘၣ်ဆၣ်အဝဲဒ်မ့ၢ်ပှၤတဂၤလၢကစၢ်ယွၤဆိၣ်ဂ့ၤအီၤနီၢ်နီၢ်ဟးထီၣ်က့ၤလီၤက့ၤ သးပှၢ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်မိၢ်ထူထူဒီမါခံဂၤလၢာ်လၢာ်အိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ ဘါထုကဖၣ်စ့ၢ်ကီး လီၤဆီဒၣ်တၢ် တံၤဂ့ၢ်လၢ်ထုကဖၣ်ဒီမါခံဂၤလၢာ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်ညါအဲၣ်ထူ ညါမဲာ်ယၢၣ် ဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်ညါစံလါဟဲမိၢ် ညါထူအ့မိၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး Caroline မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ မ့ၢ်ရၣ်ဖိမိၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအဝဲဒၣ်အိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ ဘါထုကဖၣ်စ့ၢ်ကီးလၢဖံပစံးဘၣ်မိၢ်လီၤ. အိၣ်တဆူၣ်ဘၣ် နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါစ့ၢ်ကီး ဆိၣ်ဂ့ၤဘၣ်န့ၣ်ရူ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ပတံၤသကိးသးဝးဒီးဘၣ်အ့ၣ်စ့သ့ၣ်တဖၣ်အဂီၢ် ဘါထုကဖၣ်လီၤ. အိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ အါမံၤအိၣ်စ့ၢ်ကီးဒီးအဃိ ဘါထုကဖၣ်လၢကစၢ်ကမၤဘျါက့ၤတကးဒံးဘၣ် မၤကဘျၣ်ဖဲဘါသကိးတၢ်ဒီးပှၤလီၤ. ဆိၣ်ဂ့ၤဘၣ်မၤလံာ်ပထံၣ်ပထံၣ်ဘၣ်အီၤလီၤ. ညါစၢ်ယွၤ အဝဲသ့ၣ်တဖၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤ ဆိၣ်ဂ့ၤမၤစၢၤဖိမုၣ်တလံနၢ်ဖိ ဘါထုကဖၣ်လၢအဝဲဒၣ်အဂီၢ်လီၤ. ဒ်န့ၣ်အသိးကစၢ်သးဘါထုကဖၣ်ဖိမုၣ်ဆၢန့ၢ်သးမူ လၢကစၢ်တနံၤညါအံၤ အဝဲဒၣ်ဘၣ်လဲၤ checking က့ၤအသးန့ၣ် အဝဲအိၣ်ဒီးသွံၣ်ဝါတၢ်ဆူးတၢ်ဆါအါအံၤ ကစၢ်နကမၤဘျါက့ၤဒီးအဒိၣ်ကတၢၢ်ကဒိးန့ၢ်က့ၤတၢ်ထူၣ်ဖျဲး ဆိၣ်ဂ့ၤဘၣ်မၤတၢ်မူဘါသကိးတၢ်ဒီးပှၤလီၤ. အိၣ်ဒီးအဝဲသူၣ်တၢ်ဆူးတၢ်ဆါ အိၣ်ဒီးပသူၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤခဲလၢာ်ခဲဆ့ ဟ့ၣ်က့ၤအီၤတၢ်ဂံၢ်တၢ်ဘါ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ ပအိၣ်စ့ၢ်ကီးဒီး ဒီပုၢ်ဝဲၢ်မူဂ့ၤထူအဝၤဘါသကိးတၢ်ဒီးပှၤကိးမုၢ်ဂီၤလီၤ. အဝဲအိၣ်ဒီး ဘၣ်အိၣ်ဒီး ယံာ်ဖျ့တၢ်ဆူးတၢ်ဆါလၢမၤတံာ်တာ်အီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ညါသးဒုမိၢ်လၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ ဘါထုကဖၣ်တံၤတဝါလ့ပၢ်ဂီၢ် နကဆိၣ်ဂ့ၤညါသရၣ်မုၣ်ဖဲစ့ ဘါထုကဖၣ်လၢအဝဲဒၣ်အဂီၢ်လီၤ. ဆိၣ်ဂ့ၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးစံးဆၢသူၣ်ဆၢ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် တနံၤအံၤလၢပှၤနစၤရ့းဖိယ့ၣ်ၡူးခရံာ် ပပျၢ်ထီၣ်ကွံာ်တၢ်ဆူးတၢ်ဆါသ့ၣ်တဖၣ်အံၤလၢပကစၢ်ထူၣ်စုညါ လၢကစၢ်တၢ်တူၢ်သံသးလၢပဂီၢ်အဃိ ပဒိးန့ၢ်တၢ်ထူၣ်ဖျဲး ပကစၢ်မၤတၢ်ခဲလၢာ်အံၤမ့ၢ်ဒၣ်လၢပဂီၢ်အဃိ တနံၤအံၤပနာ်သပှၢ်ကတၢၢ် တၢ်အၢၣ်လီၤလၢကစၢ်ယွၤအၢၣ်လီၤအံၤမ့ၢ်ဒၣ် လၢပဝဲသ့ၣ်တဖၣ်ပဂီၢ်အဃိ တနံၤအံၤကစၢ်ဖိမုၣ်ဖိခွါလၢအိၣ်ဒီးတၢ်နာ်သ့ၣ်တဖၣ်ဒ်ကစၢ်ဧၢ ဒ်နကလုၢ်စ့ ဒ်နတၢ်နာ်အုၣ်က့ၤခီၣ်က့ၤနၤခီဖျိခရံာ်အမံၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးပအိၣ်စ့ၢ်ကီးဒီးပုၢ်ဒ့မုၣ်ဆၢဂ့ၤဝါ ဒီးဒီပုၢ်ဝဲၢ်န့ၢ်ကီၢ်ဟဲအမါဒ်ကစၢ်အဘျုးအဖှိၣ်လီၤ. အဝဲဒၣ်ကစၢ်အဘျုးအဖှိၣ်တၢ်တထီၣ်ယံာ်လံအဃိပသးခုလီၤ. အဂ့ၢ်ဒ်လဲၣ်ကစၢ်ဧၢ, နတလဲၤသဒၣ်ပှၤဘၣ်. ဒ်န့ၣ်အသိးပုၢ်ဒ့မုၣ်ဆၢဂ့ၤဝါစ့ၢ်ကီး တၢ်ထီၣ်တၢ်ဆူးတၢ်ဆါမၤတံာ်တာ်ခဲလၢာ် ကစၢ်ကမၤဘျါက့ၤ ဆိၣ်ဂ့ၤတံၤသကိးဖးလ့ ဒ်န့ၣ်အသိးမၤအဲၣ်မူလၢအိၣ်ဒီးတၢ်သးအံၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး အယံာ်ဘျါလံပနၢ်ဒ်န့ၣ် ဖိမုၣ်သ့ၣ်တၢ်ဆှု ဒ်န့ၣ်အသိးပဒီပုၢ်ဝဲၢ်လၢအိၣ်ဒီးသွံလ့ပနၢ်သ့ၣ်တဖၣ် ဘါထုကဖၣ်လၢအဂီၢ် ပဒီပုၢ်ဝဲၢ်တနီၤဘၣ်ကွၢ်ဆၢၣ်မဲာ်ဒီး ကံဘါတၢ်ဆူးတၢ်ဆါ ဘါထုကဖၣ်လၢအဝဲသ့ၣ်အဂီၢ် ကစၢ်ဧၢ မၤစၢၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပသရၣ်မုၣ်မနၤၡ့မိၢ်, ဝဲၤခွါကူၣ်အီကစတံ, သရၣ်ဟ့ၣ်သါအမံၤပှၤပိာ်မုၣ်, ဒ်န့ၣ်အသိးဘါထုကဖၣ်စ့ၢ်ကီး လၢ စီၤဖိဒါအမိၢ်အဂီၢ် ကစၢ်သးဘိယွၤဧၢ, အဝဲသ့ၣ်အိၣ်ဒီးနလိၤသွေးကြောကျဉ်သ့ၣ်တဖၣ်လီၤ. ဆိၣ်ဂ့ၤဘၣ်ပတံၤသကိးဘံၣ်ထူ, က စ့ၢ်ကီးကစၢ်သးအိၣ်ဒီးအသးဆံးဖိဘါထုကဖၣ်လၢအဝဲဒၣ်အဂီၢ်လီၤ. နကဆိၣ်ဂ့ၤအီၤ, ဒီးဆိၣ်ဂ့ၤမၤဘျါက့ၤကစၢ်ဖိမုၣ်ဖိခွါသ့ၣ်တဖၣ်အံၤ တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ, ပအိၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်သ့ၣ်တဖၣ် ပထံၣ်ဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်တနီၤ, ဒီးပထံၣ်ဘၣ်စ့ၢ်ကီးပှၤမၤလၤသးခုကစီၣ်သရၣ်သမါသ့ၣ်တဖၣ်, ဒီးတကးဒံးဘၣ် ကစၢ်ဆိၣ်ဂ့ၤဒီးမၤစၢၤဘၣ်တနီၤ ပထံၣ်ဘၣ်မ့ၢ်ပှၤလၢမၤပဒိၣ်တၢ်ဖံးတၢ်မၤ တနီၤမၤ NGO တၢ်ဖံးတၢ်မၤ တနီၤမၤ company တၢ်ဖံးတၢ်မၤ, တနီၤမၤကူၣ်ဘၣ်စံးပှဲၤ တနီၤလဲၤခူၣ်ထူခူၣ်လၢာ်သ့ၣ်တဖၣ်, တနီၤကစၢ်သးအိၣ်မၤတၢ်လၢစံၣ်အိၣ်ပှဲၤအိၣ်, တနီၤမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤလီၤ. တနီၤမၤသ့ၣ်ပှၢ်ကစီတၢ်ဖံးတၢ်မၤလီၤ. ဘါထုကဖၣ်ပဒီပုၢ်ဝဲၢ်လၢအါတက့ၢ်တီအူပှၤအိၣ်တၢ်သ့ၣ်တဖၣ် မၤသ့ၣ်ဝၣ်ကစီတၢ်ဖံးတၢ်မၤလီၤ. ဆၣ်ဖိကီၢ်ဖိကိးဆူၣ်ချ့, ဒီးအဝဲသ့ၣ်လဲၤလၢသိလ့ၣ်မ့ၢ် လဲၤလၢ chainsaw မ့ၢ် တၢ်ခဲလၢာ်ကဘၣ်လီၤဘၣ်စးဒီး တၢ်ဘၣ်ထွဲဒီးပှၤခံခီယာ်ဘး, ကစၢ်သးအိၣ်နကဆိၣ်ဂ့ၤအီၤ ဒီးအဒိၣ်ဒီးဆၣ်ဖိကီၢ်ဖိသ့ၣ်တဖၣ် ကပူၤလၢတၢ်ဘၣ်ဒိဘၣ်ထံးအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပှၤမၤသကိးတၢ်ကိးဂၤဒဲး ကမၤဘၣ်တၢ်ဂ့ၤဂ့ၤဘၣ်ဘၣ်, တုၤဆၢကတီၢ်ဘၣ်ခဲကတုၤဂ့ၤဂ့ၤဘၣ်ဘၣ်အီၤမၤစၢၤဘၣ်န့ၣ်တက့ၢ်. ဃုာ်ဒီးအဘူးအလဲအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး လၢတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်မဲာ်ညါတနီၤန့ၣ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ်အိၣ်ဒီး ညါစ့သးဒီမါခံဂၤလၢအဝဲသ့ၣ်အိၣ်ဒီး ကဟးထီၣ်လၢပဒိၣ်တၢ်ဖံးတၢ်မၤ တဲာ်ဒီးလံာ်ပတံတၢ်ခဲလၢာ်ကဘၣ်လီၤဘၣ်စးသး, န့ၣ်ပအိၣ်ဒီးဖိခွါအါမံၤဧါ ကစၢ်သးဘိတယံာ်ဘၣ် အဝဲဒၣ်ဘၣ်ခီဆူထံအကီၢ် နကဆိၣ်ဂ့ၤအီၤဒ်န့ၣ်အသိး ပဒီပုၢ်ဝဲၢ်မုၣ်ကလုၢ်ဆၢ ကစၢ်သးဘိယွၤဧၢ အဝၤအိၣ်လၢထံအကီၢ်လီၤ. အဝဲစ့ၢ်ကီးကဘၣ်ခးထီၣ်ကီၢ်ဆူထံအကီၢ် နကဆိၣ်ဂ့ၤပအိၣ်ဒီးသူၣ်စၢ်သးဘီၣ်အါမး လၢကလဲၤဖံးလဲၤမၤတၢ်လၢထံအကီၢ်သ့ၣ်တဖၣ် ဒီးတဲာ်ဒီးလံာ်ပတံသ့ၣ်တဖၣ် တၢ်ခဲလၢာ်ကဘၣ်လီၤဘၣ်စးအီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးသးစၢ်သ့ၣ်တဖၣ်အါမးလၢကစၢ်ပထံၣ်ဘၣ်လၢ သရိာ်စိမိပူၤလၢတၢ်မၤသကိးတၢ် လၢခရံာ်တၢ်အိၣ်ဖှိၣ်ပူၤအိၣ်ဝဲဒၣ်ဒီးပသးခုအသိးန့ၣ် ပအိၣ်ဒီးသးစၢ်အါမးဒ်လၢအိၣ်လၢ games အတၢ်စၢဃာ်တၢ်ကျိၣ်တၢ်စ့ဒ့ၣ်ကိၣ်ကမၤဂီၤထီၣ် ဒီးတနီၤကစၢ်လၢတၢ်အိၣ်သံအိၣ်ဂၤဘါထုကဖၣ်လီၤ. ကစၢ်အဝဲသ့ၣ်ကျဲးစၢးဝဲလီၤ ဒ်သိးပာ်ထီၣ်ဘၣ်ဆၣ်ကစၢ်ပထံၣ်ဘၣ် အဝဲသ့ၣ်နီၢ်ကစၢ်ဒ်ကျဲးစၢးတန့ၢ်ဘၣ်. ကစၢ်နသွံၣ်စီဆှံ ကမူက့ၤလၢအဝဲသ့ၣ်အပူၤ, ဒီးအဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤလၢသံအိၣ်ဂၤအိၣ်တၢ်စၢဃာ်, တနီၤလၢဒ့ၣ်ကိၣ်ကမၤဂီၤ, တနီၤအိၣ်ဒီး appointment သ့ၣ်တဖၣ်, တနီၤဘါသကိးတၢ်ဒီးပှၤကမၣ်လဲၤတၢ်က့ၤတၢ်စးထီၣ်နီၢ်သိလ့ၣ်သ့ၣ်တဖၣ် အိၣ်ဒီးအဝဲသ့ၣ်တဖၣ်ဆိၣ်ဂ့ၤအဝဲသ့ၣ်, တကးဒံးဘၣ်ကစၢ်ဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဆၣ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးဟံၣ်ဃီတၢ်ကီတၢ်ခဲ, ပဟဲလၢကစၢ်ယွၤအိၣ်ဒီး ပကအိၣ်ဒီးတၢ်ဝံတၢ်ယိးတဂၤတမံၤလီၤ. ပကအိၣ်ဒီးတၢ်ကီတၢ်ခဲသ့ၣ်တဖၣ်လီၤ. ဘၣ်ဆၣ်တနံၤအံၤ တၢ်ဟဲထံၣ်ဒီးကစၢ်ယွၤတၢ်ဟးထီၣ်အံၤ ကမ့ၢ်ဒ်မိၢ်နီၢ်ဃါနၤ ဘါထုကဖၣ်, ဒီးဂၢ်လိာ်သးသပှၢ်ပှၢ် ဟးထီၣ်လၢမဲာ်လီၤဆီအသိးန့ၣ် ကစၢ်ဧၢ, တနံၤအံၤဆိၣ်ဂ့ၤကစၢ်ဖိမုၣ်ဖိခွါကိးဂၤဒဲး လၢအိၣ်လၢသရိာ်စိမိပူၤ လၢအိၣ် Zoom meeting, Facebook Live Stream လၢ YouTube ပူၤ ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်လၢတၢ်သးတဖျၢၣ်အဃိန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤမၤစၢၤခရံာ်တၢ်အိၣ်ဖှိၣ်တဖုလီၤ. မ့ၢ်ဒၣ်တၢ်အိၣ်ဖှိၣ်လၢအဆံးလီၤ. အိၣ်လၢတၢ်အသနၢၣ်လီၤ. ဘၣ်ဆၣ်ကစၢ်ဧၢ ပသးခုဒိၣ်မး လၢကစၢ်ယွၤသူဒံးပဝဲသ့ၣ်တဖၣ်လၢပကမၤသကိးတၢ်ဒီးကစၢ်ယွၤအဃိဒီး ပကအိၣ်ဒီးတၢ်ဆီၣ်လီၤသး, ဒီးဆိၣ်ဂ့ၤမၤစၢၤတဂၤဒီးတဂၤ ကစၢ်သးဘိယွၤဧၢ, ပကမ့ၢ်ဖိသ့ၣ်တဖၣ် သုတမ့ၢ်လၢမူဒါဒီးတၢ်မၢအဃိ ပဝဲသ့ၣ်တဖၣ်ပမၤတဂ့ၤ. ကမ့ၢ်လၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်လၢပဒီပုၢ်ဝဲၢ်လၢမၤတံၤမၤသကိးသ့ၣ်တဖၣ်, တနီၤလၢတၢ်ဟ့ၣ်ခီဟ့ၣ်နီၤ, တနီၤလၢတၢ်ထုကဖၣ်, တနီၤလၢတၢ်ဆၢဂ့ၤဆၢဝါ, တနီၤလၢတၢ်မၤဘူၣ်မၤတီၢ်, တနီၤလၢဆံဆဲၣ်ပူ, တနီၤလၢတၢ်သးဆိ, တနီၤလၢလဲၤဆိကတၢၢ်ဒၣ်လဲာ်အိၣ်ဝဲဒၣ်လီၤ. ဒီးပအိၣ်ဒီးကစၢ်ဖိမုၣ်ဖိခွါလၢဟဲအိၣ်ကဒုဒီးပဝဲသ့ၣ်တဖၣ် ခီဖျိလၢကစၢ်ယွၤဆှၢန့ၢ်ပှၤအဃိတၢ်ဘျုးလီၤ. အဝဲသ့ၣ်တဖၣ်ဟဲအိၣ်လၢတၢ်လီၢ်တတီၤအံၤ သုတသးအံၣ်သးဆံးနီဆံးကိးတဂ့ၤ. မ့မ့ၢ်တခီ ကသ့ၣ်ညါဝဲဒၣ်ကစၢ်ယွၤဆှၢလီၤလၢကဟဲအိၣ်သကိးဒီးပဝဲသ့ၣ်တဖၣ် ကမၤသကိးကစၢ်ယွၤတၢ်ဖံးတၢ်မၤ, မုၢ်တနံၤကစၢ်ကအိၣ်ထီၣ်က့ၤကျဲဒီးအဝဲသ့ၣ် မ့ၢ်က့ၤဘၣ်ဝဲဒၣ် ကက့ၤဘၣ်ဂ့ၤဂ့ၤကလဲာ်, ပှဲၤဒီးတၢ်အိၣ်ဆူၣ်အိၣ်ချ့ဒီးသူၣ်လီၤဆီလီၤဘၣ်က့ၤသးဂ့ၤဂ့ၤကလဲာ်အီၤ မၤစၢၤဘၣ်န့ၣ်တက့ၢ်. ဒီပုၢ်ဝဲၢ်လၢဟီၣ်ခိၣ်ဒုသ့ၣ်တဖၣ် ကျါတနီၤအိၣ်ဒီးသူၣ်က့သးပှၢ်လီၤ. သရၣ်ဒိၣ် Dickson အဝဲၢ်မုၣ် ပနၢ်ဟူလၢအိၣ်တဆူၣ်ဘၣ် နကဆိၣ်ဂ့ၤအီၤ, ဒ်န့ၣ်အသိးဘါထုကဖၣ်လၢပတံၤသရၣ်ဘါက့ၤဖဲအဖိမုၣ်လၢဘၣ်အိၣ်ဒၣ်ကသံၣ်ထီဘိ, ဖိခွါမူဘၣ်ဘျုးဘၣ်အိၣ်ဒၣ်ကသံၣ်ထီဘိ, ဒ်န့ၣ်အသိးဆိၣ်ဂ့ၤဘၣ်ပဒီပုၢ်ဝဲၢ်ဆၢန့ၢ်မူအမိၢ်လၢအိၣ်ဒီးသးတၢ်ဂံၢ်စၢ်ဘါစၢ်, ခီဖျိတၢ်ဆီၣ်သနံးသ့ၣ်တဖၣ်အဃိ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးသးတၢ်ဂံၢ်စၢ်ဘါစၢ် ဆိၣ်ဂ့ၤအဝဲသ့ၣ်တဖၣ် ဆိၣ်ဂ့ၤဘၣ်ဖိခွါခၢၣ်မ့ၢ် ဒီးတကးဒံးဘၣ် ပဒီပုၢ်ဝဲၢ်လၢအိၣ်ဒီးသးတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. တနီၤအိၣ်ဒီးဟုးသးသ့ၣ်တဖၣ်လီၤ. ပဆၢဂ့ၤဘၣ်သရၣ်မုၣ်ခုကထူ စ့ညါဒိၣ်အမါ ဒ်န့ၣ်အသိးသရၣ်မုၣ်သးမံထူ တကးဒံးဘၣ်ကစၢ်ဧၢ မၤနိ ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးဟုးသးသ့ၣ်တဖၣ် ဘါထုကဖၣ်လီၤ. နကဆိၣ်ဂ့ၤဘၣ်ပဒီပုၢ်ဝဲၢ်မုၣ်သ့ၣ်တဖၣ်အံၤကိးဂၤဒဲး တုၤဆၢကတီၢ်ဘၣ်ကထံၣ်ဘၣ်အဖိမဲာ်ပှဲၤဒီးတၢ်သးခုတၢ်ဂံၢ်တၢ်ဘါလၢပှဲၤတကးဒံးဘၣ် ပအိၣ်ဒီးဖိဆံးသ့ၣ်တဖၣ် ပအိၣ်စ့ၢ်ကီးဒီးမိၢ်လၢအိၣ်ဒီးဖိဆံးသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တနံၤညါအံၤ နဒုးချုးန့ၢ်ပှၤတုၤလၢမုၢ်လွံၢ်နံၤဒီးမ့ၢ်ဝဲဒၣ် Holy Week အသိးန့ၣ် ဟါခီပိာ်စ့ၢ်ကီးဒီး ဒ်သိး Doctor Livingstone လၢက့ၤခီနီၢ်ကစၢ်လၢထါ နကဆိၣ်ဂ့ၤအီၤ, တကးဒံးဘၣ် တနွံညါအံၤဒ်မ့ၢ်ဒၣ် Easter Sunday အသိး ဘါထုကဖၣ်ကစၢ်အဖိမုၣ်ဖိခွါသ့ၣ်တဖၣ် လၢကမၤသကိးတၢ် ယွၤအလၤကပီၤကအိၣ်ဖျါထီၣ်ဝဲဒၣ် တနွံညါအံၤ ခီဖျိပကစၢ်မူန့ၣ် ပှၤကထံၣ်ဝဲဒၣ်လၢပပူၤ, ဒီးတၢ်မူလၢအိၣ်ဒီးခရံာ်န့ၣ် ကမူစ့ၢ်ကီးလၢပဝဲကိးဂၤဒဲးအပူၤအီၤ မၤစၢၤဘၣ်န့ၣ်တက့ၢ်. တၢ်ကရၢကရိသ့ၣ်တဖၣ်မ့ၢ် ဒီပုၢ်ဝဲၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်လၢထံၣ်ဝဲဒၣ် ဒီပုၢ်ဝဲၢ်သ့ၣ်တဖၣ်လၢလိၣ်တၢ်မၤစၢၤလၢဟီၣ်ခိၣ်ဒုသ့ၣ်တဖၣ်ဒီး ဆှၢလီၤတၢ်မၤဘူၣ်မၤတီၢ်, နကဆိၣ်ဂ့ၤဝဲသ့ၣ်တဖၣ် ကိးဒ်နီၢ်ဂၤဒဲးစ့ၢ်ကီး တၢ်ဖံးတၢ်မၤစုထံၣ်န့ၣ် ခဲလၢာ်ကဘၣ်ဆိၣ်ဂ့ၤဆိၣ်ဝါ မၤစၢၤဘၣ်န့ၣ်တက့ၢ်. ဆၣ်ပၢၤကရူၢ် ကစၢ်ပတၢ်ဘၣ်ထွဲလိာ်သး တဆၢကတီၢ်လိာ်သးဘၣ်, ဘၣ်ဆၣ်ဘါထုကဖၣ်ခိၣ်နၢ်ကိးဂၤဒဲးအဂီၢ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် တနံၤအံၤကစၢ်ဖိမုၣ်ခွါလၢအိၣ်ဒီးတၢ်လဲၤတၢ်က့ၤ ကိးဂၤဒဲးနကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မး လၢနဆှၢပှၤတနံၤအံၤ ပအိၣ်ဘၣ်လၢကစၢ်ယွၤအမဲာ်ညါ ဘူၣ်ထီၣ်ဘါထီၣ်ဘၣ်ကစၢ်လၢတၢ်သးတဖျၢၣ်ဃီ တမ့ၢ်လၢပဂ့ၢ်ပဝါအဃိဘၣ်, လၢကစၢ်ယွၤဂ့ၤဒီးပဝဲသ့ၣ်တဖၣ် ပမၤဘၣ်အတၢ်ဖံးတၢ်မၤဒီး ယွၤပှၤမုၣ်ကိးဂၤဒဲးကဒိးန့ၢ်တၢ်ထူၣ်ဖျဲး လၢအိၣ်ဘၣ်လၢကစၢ်ယွၤအမဲာ်ညါအံၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, တၢ်တလၢတပှဲၤ တၢ်တစီတဆှံသ့ၣ်တဖၣ်လၢအိၣ်ဒီးပှၤခဲလၢာ် တနံၤအံၤတြူာ်ကွံာ်န့ၢ်ပှၤ, ဒီးတၢ်ဃ့သ့ၣ်ညါလၢပဃ့သ့ၣ်ညါထီၣ်သ့ၣ်အံၤ ကစၢ်တမ့ၢ်ကလၢပှဲၤခဲလၢာ်ဘၣ်. ဘၣ်ဆၣ်ကစၢ်မၤလၢမၤပှဲၤက့ၤန့ၢ်ပှၤ တမ့ၢ်လၢပတၢ်ဂ့ၢ်အဃိဘၣ်. ခီဖျိလၢကစၢ်အိၣ်ဒီးတၢ်အၢၣ်လီၤလၢသုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်ဆူနၤ, ခီဖျိလၢခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် လၢပလ့ပတိၢ်မ့ၢ်နၤ. ဒီးခဲကနံၣ်အံၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးပၢ်ကစၢ်အတၢ်အဲၣ်ဒိၣ်, ဒီးသးစီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးအဖှိၣ်ဒီးအတၢ်ဆိၣ်ဂ့ၤဆိၣ်ဝါထူထူတီၤတီၤအံၤ, ကလီၤကဒုဘၣ်လၢပှၤလၢအဟဲသုးဘူးအသးလၢ ဂီၤထၢၣ်သၢလၢကစၢ်အခီၣ်ထံး, ဃုာ်ဒီးပှၤဘၣ်ဃးဒီးအဟံၣ်ဖိဃီဖိကိးဒံကိးဂၤဒဲး လီၤဆီဒၣ်တၢ်လၢတၢ်အိၣ်ဖှိၣ်သရၣ်ဒီး ဆီတံၢ်သီတၢ်အိၣ်ဖှိၣ်အလိၤ, ခဲအံၤဒီးဆူညါအစိၤစိၤဃၣ်ဃၣ်တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.